ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ပှၤဘၣ်ဃးလၢမုၢ်ဆါတနံၤညါဒီး ထံၣ်တိၢ်နီၣ်သးတဖုခုၣ်ယုၢ်ဒီးလံနီၤ. တၢ်တနံၤညါဒီးဘၣ်ဃးဒီးလၢ ဖုခုၣ်ယုၢ်ကတဲပၠးဒီးဝဲဒၣ်ဘၣ်ဃးလၢကဆီဝါ ဒီမိၢ်ဖးခံဒုန့ၣ်နီၤ, အမါန့ၣ်သံလံနီၤ, အမါသံဝဲကဲထီၣ်ဘၣ်လၢနီၢ်ပၤမုၣ်နီၤ. အကနီၢ်ကစၢ်ဃီန့ၣ်နီၤ, ဘၣ်ဃးလၢကဆီဝါနီၢ်ကစၢ်န့ၣ် အဝဲန့ၣ် သံဖဲမိၤဆိလဲၤခးသံအီၤန့ၣ်လီၤနီၤ. သံဖဲမိၤဆိလဲၤခးသံအီၤန့ၣ်နီၤ, အဝဲကလဲၤဝဲသးဆူညါတဆဲးဒီးန့ၣ် အဝဲကလဲၤဝဲသးဂ့ၢ်ကျိၤဒ်လဲၣ်တသ့ၣ်ညါဘၣ်နီၤ. ခိးကနၣ်ပၠးကွၢ်နီၤ. ပှၤတဲဝဲဒၣ်ဘၣ်ဃးဒီးလၢ နီၢ်ပၤမုၣ်ဖိန့ၣ်နီၤ, နီၢ်ပၤမုၣ်ဖိန့ၣ် စးထီၣ်မ့ၢ်လၢ အဝဲမၢဝဲဒၣ်မိၤဆိလဲၤခးသံဝဲဒၣ်အဝၤန့ၣ်နီၤ, လဲၤခးသံဝဲဒၣ်အဝၤန့ၣ် မိၤဆိန့ၣ်ဟဲက့ၤကၠီၤန့ၢ်ဝဲဒၣ်အမဲတုၤလီၤဒီး ကဆီဝါမဲဟဲက့ၤကၠီၤန့ၢ်ဝဲကဆီဝါမဲတုၤလီၤဒီး တၢ်မ့ၢ်ဘၣ်ဃးဒီးလၢနီၢ်ပၤမုၣ်ဖိန့ၣ်တဲဝဲ နီၢ်ပၤမုၣ်ဖိန့ၣ် ဝဲထံၣ်ထီၣ်ဝဲဒၣ်လၢ ကဆီဝါမဲန့ၣ်နီၤ, ကဆီဝါမဲတဘိန့ၣ် တၢ်အဲၣ်ဖုလဲၣ်ဝဲဒၣ်က့ၤမးနီၤ. ပှၤအဝဲနီၣ်ထီၣ်ဝဲဒၣ်လၢညါခါန့ၣ်နီၤ, ပှၤဘၣ်ဃးဒီးလၢ ကဆီဝါန့ၣ် အဲၣ်သးကွံသးက့ၤမး အဲၣ်သးကွံသးက့ၤမး, သးဝဲဒၣ်ဒီး မ့ၢ်တၢ်လၢသးသူၣ်တဂ့ၤ သးသးတဂ့ၤဘၣ်ဒီး လိၣ်တလၢသးယလီၤနီၢ်နီၢ်န့ၣ်, မ့ၢ်တလိၣ်လၢသးဘၣ်ဒီး မ့ၢ်လၢသးဝၤကဆီဝါဒီး တမ့ၢ်လၢအတဘၣ်သံဘၣ်ဆးဘၣ်, နီၢ်နီၢ်ဒီးလိၣ်လၢသးလီၤ တဲဝဲဒၣ်. သးဆ့ၣ်ကမၣ်ဝဲဒၣ်ဒီး အမိၢ်တဒုဒီး နီၢ်နီၢ်ဒီးအမိၢ်ဒီးတမ့ၢ်လၢ အတၢ်အဲၣ်အီၤတၢ်ကကွံအီၤဒီးတမ့ၢ်ဘၣ်, တဲဝဲဒၣ်လၢ အပျဲၢ်အဘီၣ်သ့ၣ် တဒုဒုသ့ၣ်ဒီး အဲၣ်အီၤတၢ်အဲၣ်အီၤတၢ်ကွံအီၤဒီး တၢ်ထံၣ်တၢ်သူတၢ်သၣ်ဒီး တၢ်ဝဲကဲလၢကၠီလိၣ်ကဲလၢကၠီပၤန့ၣ်ဒုး အပျဲၢ်အဘီၣ်သ့ၣ်မ့ၢ်ထံၣ်တၢ်ဝံၣ်တၢ်ဆၢဒီး အပျဲၢ်န့ၣ်နီၣ်ဘၣ်အီၤဒီး နီၣ်ဘၣ်အီၤဘျီဒီး အပျဲၢ်ဟးက့ၤကၠီၤန့ၢ်အီၤန့ၣ် ပှၤဒ်သိးဒီးနီၢ်ပၤမုၣ်န့ၣ်ဝဲဆိကမိၣ်အါဝဲဒၣ်ဖဲန့ၣ်နီၤ. ဆိကမိၣ်အါထီၣ်လၢဖဲန့ၣ်ဘျီဒီးတၢ် ပှၤဆိကမိၣ်ယဝၤဒုးသံဒီးမး မ့ၢ်အသံဒီးမ့ၢ်အမၤသးယါလဲၣ် တသ့ၣ်ညါမး မ့ၢ်အပျဲၢ်အဘီၣ်န့ၣ်ကအိၣ်ဧါ မ့ၢ်အပျဲၢ်အဘီၣ်န့ၣ်ကပြးထါ နဝဲဆိကမိၣ်က့ၤဝဲဒၣ်အဝၤဂ့ၢ်ဝၤကျိၤန့ၣ်နီၤ. အဝဲဆိကမိၣ်က့ၤဝဲဒၣ်အဝၤဂ့ၢ်ဝၤကျိၤန့ၣ် ပှၤအဝဲန့ၢ်ထီၣ်ဝဲဒၣ်အဝၤမဲတဘိန့ၣ်နီၤ. အဝၤဒုးအဝၤလၢညါတဃၣ်လံမးနီၤ, တမ့ၢ်လၢခါတဃၣ်ဘၣ်, ခါဒုးအဝဲကဲထီၣ်လၢပှၤကညီတဃၣ်လီၤဒီး အဝၤတအိၣ်ဒံးဘၣ်နီၤ, ကဲဝဲဒၣ်မုၣ်ကနီၤလီၤနီၤ. တၢ်တုၤလၢမ့ၢ်ထံၣ်လီၤကဆီဝါမဲတဘိန့ၣ်နီၤ, ပာ်ဝဲလၢအမံၤခိၣ်ဒီန့ၣ်နီၤ. အဝဲပာ်လၢအမံၤခိၣ်ဒီလီၤဒ်တၢ် အဝဲထုကဖၣ်သဲကမီၤဝဲဒၣ်ကနၤနီၤ. မ့ၢ်ဘၣ်ဃးလၢကဆီဝါမဲတဘိအံၤ လၢမုၢ်ကီၢ်တဃၣ်န့ၣ် ကဲဝဲဒၣ်သးဝၤလီၤ တဲဝဲဒၣ်. ဖဲတဃၣ်ညါခဲအံၤန့ၣ် အတၢ်သံဒီး မုၢ်ကီၢ်တဃၣ်န့ၣ် အတၢ်သံဒီးဖဲတဃၣ်ညါအံၤ အတၢ်မ့ၢ်ဟဲကတၢၢ်ထီၣ်ဘၣ်ဖုးလၢပှၤကညီန့ၣ် ကထံၣ်လီၤဒၣ်ဝဲဒီးသးဒံး တဲဝဲ. မ့ၢ်ထံၣ်လီၤဘၣ်သးဒီးသးန့ၣ် ဒ်သိးဒီးတၢ်ဘူၣ်ချံတၢ်ဝံတၢ်ကၠီမတၤလီၤဃုာ်ဘၣ်ဒၣ်ဝဲ တဲဝဲ. မ့ၢ်လီၤဃုာ်ဘၣ်ဒီး သးတမၤလၢဒ်သိးလၢညါတဃၣ်လၢၤဘၣ် တဲဝဲ. မ့ၢ်ဒ်သိးလၢညါတဃၣ်ဒီး နီၢ်နီၢ်ဒီးလိၣ်ဝဲဒၣ်လၢသးတစဲးဖိနီၤ, လိၣ်တစဲးဘၣ်လိၣ်ဖးဒိၣ်ညါနီၤ. မ့ၢ်တၢ်လၢသးသူၣ်တဂ့ၤ သးသးတဂ့ၤ သးသူၣ်တဝါ သးသးတဝါဘၣ်ဒီး သးထံၣ်ကမၣ်ဝဲသးပှၢ်ဒီး သးထံၣ်ကမၣ်ဝဲတုၤမးလၢသးဘၣ်ကိးသံလီၤသးသးန့ၣ် သးဝၤဃီဒုးသူၣ်ဘၣ်ဖှီၣ်သးဘၣ်ဖှီၣ်က့ၤ ဒီးအပျဲၢ်ဃီဒုးအဲၣ်ဂၤအီၤဒီး ယၤဒီးယၤက့ၤ တဲဝဲ. ခါဒုးသးဝၤဒုးသံလံ ဘျီညါခဲန့ၣ် အဝဲမၤန့ၢ်ဝဲတၢ်နၢမူထံဖုဆံၣ်ထံမတၤနီၤ, ပနဲနၢမူပနဲဝါန့ၣ်နီၤ, ဝဲရဲၣ်လီၤဝဲဒၣ်လၢ အဝၤ ကဆီဝါမဲလိၤန့ၣ်နီၤ. တၢ်လၢမုၢ်ကီၢ်ဃၣ်ဒီးအဝၤမးနီၤ, တၢ်ဝဲဒ်သိးအဝဲသ့ၣ်ညါလီၤသး အဝဲတဲလီၤသးဘၣ်ညိနီၤ. ဝဲရဲၣ်လီၤဝဲဒၣ်လၢ ကဆီဝါမဲလိၤ, ကဆီဝါဧၢ, တဲဝဲဒၣ်, နမ့ၢ်သံန့ၣ် ကတၢၢ်ထီၣ်ဘၣ်က့ၤလၢပှၤကညီ, တဲဝဲဒၣ်, နမ့ၢ်ကတၢၢ်လၢပှၤကညီန့ၣ် နတၢ်ဘူၣ်တၢ်ဝံလီၤဘၣ်ကွၢ်ဒီးသးဒံး. ဝဲထုကဖၣ်သဲကမီၤဝဲဒၣ်နီၤ. ထုကဖၣ်သဲကမီၤတၢ် ဘျဲးထီၣ်ဝဲဒီးတၢ်နၢမူထံဒီးဖုဆံၣ်ထံဒီးတလီၢ်ကီၢ်တလီၢ်ဝါထံနီၤ. ကဲထီၣ်ဝဲဒီးပနဲနၢမူပနဲဝါဘျီဒုးတၢ် ဝဲဘါလီၤဝဲဒၣ်သၢထံၣ်ဘျီဒုးဝဲမံ ဖဲပာ်ဖဲခိၣ်ဒီနီၤ. ပာ်ဖဲခိၣ်ဒီလီၤဒုးတၢ် ပမ့ၢ်ဘၣ်တဲလၢ အဝၤန့ၣ်နီၤ, အဝၤဃီန့ၣ်သံ, အဝဲသံတၢ်န့ၣ်ပှၤ အဝဲကတၢၢ်ထီၣ်က့ၤလံက့ၤနီၤ. အဝဲကတၢၢ်ထီၣ်လၢဖိၣ်ဃဲဖိနီၤ. တဲဝဲဒၣ်ကတၢၢ်လၢဖိၣ်ဃဲဖိနာ်က့ တမ့ၢ်လၢဖိၣ်ဃဲလၢ ဖိၣ်ဃဲလၢဖှီၣ်ယာ်ဘၣ်နီၤ, ဖိၣ်ဃဲလၢမ့မ့ၢ်တၢ်မံၤမံၤဒီး ဖိၣ်ဃဲလၢတၢ်အိၣ်တၢ်ယၢၤက့လီၤနီၤ. တၢ်အိၣ်တၢ်ယၢၤနာ်က့ဒီး တမ့ၢ်သး တမ့ၢ်လၢအကဲဝဲဒၣ် စီၤပၤဘၣ်နီၤ, အကဲဝဲဒၣ်ဖဲ သ့ၣ်ခိၣ်ဖိခွါပတီၢ်လီၤနီၤ. ပှၤသနာ်က့ မ့မ့ၢ်လၢအကဲဝဲဒၣ်သုးခိၣ်ဖိခွါန့ၣ် အကဲဝဲဖိၣ်ဃဲသနာ်က့နီၤ, ကဲဖိၣ်ဃဲန့ၣ် ကဲဒုးဖိၣ်ဃဲလၢတၢ်အိၣ်တၢ်ယၢၤ တမ့ၢ်လၢဖိၣ်ဃဲဘၣ်ဖှီၣ်ဘၣ်နးဘၣ်နီၤ. အဝဲကဲဝဲဒၣ်ဖိၣ်ဃဲန့ၣ် တဲဝဲဒၣ်အပျဲၢ်န့ၣ်အိၣ်ဝဲဒၣ်ခံဂၤက့နီၤ. ဘၣ်ဃးလၢအပျဲၢ်ခံဂၤန့ၣ် တဲဝဲဒၣ် ဘၣ်သရၣ်မ့ၢ်လဲၤဒုးလဲၤဒ်သိး သရၣ်မ့ၢ်အိၣ်ဒီးအိၣ်ဒ်သိးလီၤ. ဖံးဖံးမၤမၤဒုးပှၢ်ဒ်သိးသိးနီၤ. ဘၣ်ဃးဒီးလၢကၠီဖိၣ်ဃဲန့ၣ် တဲဝဲဒၣ် ပိာ်န့ၢ်ဝဲဒၣ်မံၤလၢ ဖိၣ်ဃဲတခွံၣ်ဘဲ, ကၠီဖိၣ်ဃဲတခွံၣ်ဘဲနီၤ. ဖိၣ်ဃဲကၠီတခွံၣ်ဘဲနီၤ. ဖိၣ်ဃဲကၠီတခွံၣ်ဘဲန့ၣ် တဲဝဲဒၣ် ပှၢ်ဘၣ်ဃးလၢခုဖံးခုမၤဒုး ဖံးတပှၢ်မၤတပှၢ်နီၤ. ပှၢ်ဝဲခုဖံးခုမၤဒ်သိးဒီးတၢ်အိၣ်တၢ်ယၢၤယဲနီၤ. မ့မ့ၢ်လၢ ကျိၣ်ဖိစ့ဖိဒုး အါအါဂီၢ်ဂီၢ်န့ၣ် တဲတဘၣ်ဘၣ်. မ့မ့ၢ်ဖဲကါတခိၣ် သ့ၣ်စဲးကဲးတခိၣ်ခံခိၣ်အဒုးအိၣ်ယဲလီၤနီၤ. ဒ်သိးဒီးအပျဲၢ်ဖံးတၢ်မၤတၢ်ဖဲအဂီၤထံးန့ၣ် အိၣ်ခံဂၤမးမးနီၤ. အပျဲၢ်ခံဂၤန့ၣ်တဲဝဲဒၣ် sorry နီၤ, ပှၤတဲတကီယူၢ်ပဃီမးမးနီၤ. မ့မ့ၢ်အပျဲၢ်ခံဂၤန့ၣ်တဲ ပှၢ် နသရၣ်ဒုး ပှၢ်နယွ့ဒုးတဘၣ်ဒိၣ်ဒိၣ်ယဲဘၣ်နီၤ, ပှၢ်ဘၣ်ဒး ပှၢ်ဘၣ်ဒးလီၤနီၤ. မ့မ့ၢ်အသရၣ်န့ၣ် တဲဝဲဒၣ် မ့ၢ်ဘၣ်ဃးဖိၣ်ဃဲကၠီတခွံၣ်ဘဲန့ၣ် ဒိၣ်တၢ်ပိာ်တၢ်ပိာ်ခွါပှၢ် ဒိၣ်တၢ်ဒုးဘၣ်တံၢ်ဘၣ်ခွါပှၤလၢညါန့ၣ် ပှၤလၢညါတကပီၤန့ၣ် နီၢ်ဒိၣ်နီၢ်ထီယဲနီၤ. ခါတပိာ်တၢ်ဆီထၢၣ်ဘၣ်တဖံးဆ့ၣ်နီၤ လီၤမၢ်ပ့ၤဒ်သိးဒီးပခုၣ်ယူယဲလီၤနီၤ. ပှၢ်ပမ့ၢ်ဘၣ်တဲဒ်သိးလၢ ဖိၣ်ဃဲကၠီတခွံၣ်ဘဲန့ၣ် တုၤမ့ၢ်လၢ အဝဲမိၢ်သံဒၣ်ဟုၣ်အီၤလီၤဒီး ဝဲမိၢ်မၢလီၤ မိၢ်ပၢ်မၢလီၤက့ၤအီၤန့ၣ် ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖိခွါ တၢ်ဖိတၢ်လံၤကျီၢ်ဖိပနၢ်ဖိသ့ၣ်တဖၣ်န့ၣ် နအံးထွဲကွၢ်ထွဲဒီးတၢ်ဖိတၢ်လံၤ ဒီးနဖံးအီၣ်မၤအီၣ်ဒီးနတၢ်လီၢ်နစုလီၢ်နခီၣ်ခိၣ်န့ၣ် ဒ်သိးဒီးတလီၤစှၤဘၣ်န့ၣ် နကကွၢ်ထံသ့အီၤဒ်သိးဒီး ဒ်သိးဒီးမိၢ်ပၢ်ကွၢ်ထံသ့ယုာ်နၤန့ၣ် ဒ်သိးဒီးဆူမဲာ်ညါဒီးကအါထီၣ်ဂီၢ်ထီၣ်ဒီး ဒီးကအိၣ်ဒီးနမူသကိး နဟ့ၣ်ဒ်သိးနကဟ့ၣ်လီၤသမူသကိးကသ့ ဒီးနမူသကိးဒုးအိၣ်တံၢ်အိၣ်မံၤဒီးနၤခံဂၤညါ အမိၢ်မၢလီၤပာ်ဝဲဒ်န့ၣ် အမိၢ်ဒ်သိးဒီးဘၣ်ဒီးအပျဲၢ်ဖိခံဂၤန့ၣ် လၢဒ်သိးကၠီတခွံၣ်ဘဲဟဲအိၣ်ဖျဲၣ်လီၤတယံာ်တမီၢ်န့ၣ် ဘၣ်ဒီးအဝဲန့ၣ် ဟဲအိၣ်ဒီးဝဲက့လီၤနီၤ. ဟဲအိၣ်ဘျီဒီးအိၣ်အိၣ်တုၤဝဲလၢဖိသၣ်ခွါဒ်သိးသိးန့ၣ်နီၤ. ပှၢ်တမ့ၢ်လၢဖိသၣ်ခွါဒ်သိးသိးလီၤဒုးတၢ် တဘျီန့ၣ် မ့ၢ်ဘၣ်ဃးဒီးလၢမၤအီၣ်စ့မၤအီၣ်ဃုာ်မတၤဒုး ဒီးသမူဒီးသကိးနၤနီၤ. ဒီးသမူဒီးသကိးန့ၣ်တၢ် ဘၣ်ဃးလၢမုၣ်ကနီၤ 30 ခိၣ် ဖိသၣ်ခွါ 30 ခိၣ်န့ၣ်ဒုး ဘၣ်ဃးလၢမုၣ်ကနီၤ 30 ခိၣ်ဒုး သ့ၣ်ညါဘၣ်နီၤ. မ့ၢ်ဘၣ်ဃးလၢဖိသၣ်ခွါ 30 ခိၣ်ဒုး ကၠီတခွံၣ်ဘဲနီၤ. ပှၢ်ဘၣ်ဃးလၢလဲၤဖံးလဲၤမၤလဲၤဖဲးတၢ်န့ၣ်တနံၤတလီၤ တဲဝဲဒၣ်. တၢ်ဒ်သိးအဝဲကဲဝဲဒၣ်လူၤပယီၤကီၢ်ဖိသၣ်ခွါခိၣ်ယါန့ၣ်ဘျီဒုး အဝဲကဲဝဲဒၣ်ဟးရဲၣ်ဟးကျဲၤတၢ်ဘၣ်အံၤနီၤ. ပှၢ်မ့ၢ်ဘၣ်ဃးလၢ ပှၤမုၣ်ကနီၤဖိသၣ်ခွါဒုး ကၠီခွံၣ်ဘဲမ့ၢ်တဲလီၤကၠီန့ၣ်န့ၣ် မၤကၠီန့ၣ်ကိးဂၤဒဲးနီၤ. ပှၢ်လဲၤဖဲးတၢ်န့ၣ်တနံၤတလီၤ အ့ၣ်အီၤတလီၤ လဲၤအီၤဒီးတလီၤနၤ. ပှၢ်ဖဲးဖဲးဖဲးဝံၤဘျီဝဲဂိၢ်ဝဲဒွဲၣ်နီၤ ဒွဲၣ်ဒွဲၣ်ဝံၤဘျီဒုး ဂိၢ်ဒီးတနံၤတလီၤ တဲဝဲဒၣ်ထိအီၤဒီးတနံၤတလီၤနီၤ ကိးအီၤဒီးတနံၤတလီၤနီၤ. ပှၢ်မ့ၢ်ဘၣ်ဃးဒီးလၢ ဖိၣ်ဃဲကၠီတခွံၣ်ဘဲန့ၣ် ဖံးတၢ်မၤတၢ်ဒီးဘၣ်ဃးမုၣ်ကနီၤဖိသၣ်ခွါဒုး ပှၢ်ဖံးတၢ်မၤတၢ်ဒီးဃူတပှၢ်ပှၢ်နီၤ ဒ်သိးဒီးပှၤဖိဆံး လၢကဖံးတၢ်တချုးမၤတချုးနီၤဒီးန့ၢ်နီၤဒီးဖိကျါန့ၣ်နီၤ မၤတၢ်လီၤထုးမၤတၢ်လီၤကးသး ကၠီတခွံၣ်ဘဲန့ၣ် ကိးထီၣ်ဝဲဒၣ်န့ၣ်နီၤ. ကိးထီၣ်ဝဲဒၣ်ဘျီဒုးတၢ် အဝဲလဲၤမၤစၢၤဝဲန့ၣ် မၤစၢၤဘၣ်ဃးလၢတဝီတဖျၢၣ်တပူၤန့ၣ်တဲဝဲ ဘၣ်ဃးလၢကၠီတခွံၣ်ဘဲန့ၣ် ကမၤတြၢၤဝဲဒၣ်ကိးဂၤဒဲးနီၤ. ပှၢ်ပမ့ၢ်ဖိဒိၣ်တခွံၣ်ဘဲဒီး မ့ၢ်ကဲဘၣ်န့ၣ်လၢ ယဖိခွါဂ့ၤ ယမါဂ့ၤနီၤ ဘၣ်ဂၤန့ၣ်တဲဝဲဒၣ်နီၤ. ပှၤလိၣ်ဘၣ်လီၤကီက့ၤ ပှၤကညီခုဖံးခုမၤနီၤ. ခုဖံးခုမၤဒီးမၤစၢၤတၢ်ယသၢကညီၤသူၣ်ကညီၤသးကညီၤပှၤလၢ ဒၢးခိၣ်ဒၢးဃၢၤက့ၤနီၤ ဘၣ်ဃးလၢအဲၣ်နမူအဲၣ်တကိးနီၤ အဲၣ်ဖိအဲၣ်လံၤအဲၣ်နမူအဲၣ်တကိး ပှၢ်ဒ်သိးဒီး ပှၤမၤထါနီၤ ပှၤမၤထါဒ်သိးဒီး ပှၤတၢ်သံတၢ်ပှၢ်လၢညါန့ၣ် တဲဝဲဒၣ် တၢ်ပှၤသံပှၤပှၢ်လၢညါန့ၣ် အါတက့ၢ်လၢ ပှၤမၤလုၢ်အုၣ်ထါနီၤ. ပှၤမၤလုၢ်အုၣ်ထါဟီဒုးမ့ၢ်ဘၣ်ဃးဒီးကၠီတခွံၣ်ဘဲန့ၣ် ဘၣ်ဒီးမၤထါကသ့က့ၤနီၤ. ပှၢ်ဒ်သိးဒီး စီၤပၤဖိမုၣ်နီၢ်ပၤမုၣ်ဖိန့ၣ် တဲဝဲဒၣ် ဘၣ်ဃးဒီးလၢအဝဲန့ၣ် ဘၣ်ဒီးတမၤဘၣ်ထါနီတခဲနီတခီၣ်ဘၣ်နီၤ. တမၤဘၣ်ထးနီတခဲနီတခီဘၣ်န့ၣ် အဝဲမိၣ်သးမၤထးက့ၤ ဘၣ်ဒီး ဒ်သိးဒီးပှၤသံတၢ်တဂၤဘၣ်ဒီး ဒ်သိးဒီးနီၢ်ပၤမုၣ်ဖိအဟံၣ်န့ၣ် မ့မ့ၢ်ဒ်သိးလၢကၠီၤတခွံၣ်ဘဲဟီဒီး တမ့ၢ်အကစၢ်ဟံၣ်ဘၣ်. ဒ်သိးဒီး အပျဲၢ်ဖိခံဂၤန့ၣ် တၢ်ကွဲးဝဲဒၣ်လဲၤမၤထးလၢပှၤဟံၣ်န့ၣ်နီၤ. တၢ်လၢပှၤလၢညါတကဖုန့ၣ် တဲဝဲဒၣ် ဟးလဲၤမၤလုၢ်ထးလၢပှၤ မ့ၢ်နၢ်ဟူပှၤကညီ တအိၣ်လၢၤဘၣ်လၢ ပှၤဟံၣ်လၢဃၣ်ဃၢၤန့ၣ် လဲၤလီၤ ဘူးဘူးယံၤယံၤနီၤ. ပှၤဒ်သိးဒီးအပျဲၢ်ခံဂၤန့ၣ် လဲၤကွဲးလီၤဒီး ပှၤကၠီၤတခွံၣ်ဘဲဒီးမၤထးသ့နၤဒၣ် မၤဘၣ်လၢဃးလၢလွံၢ်ဖိထးဖိဒီးမၤသ့ကနၤနီၤ. ဒီးဘျီန့ၣ်ဒ်သိးဒီး ပှၤသံတဂၤန့ၣ် ဘိးဝဲဒၣ်လၢ နီၢ်ပၤမုၣ်ဖိအဟံၣ်ဃၢၤန့ၣ် ဘၣ်ဒီးနီၤ နီၢ်ပၤမုၣ်ဖိဒုးသး တမၤဘၣ်ထးနီတခဲနီတခီဘၣ်နီၤ. ပှၤဝဲကွၢ်ဝဲဒၣ်လၢပှၤလဲၤမၤထးန့ၣ် ပှၤကွၢ်ဝဲဒၣ်ဒီးမုာ်မး ကွၢ်ဝဲဒၣ်ဒီးဂ့ၤမးနီၤ. ပှၤမၤလၢပှၤမၤထးဒီးပျၢ်လီၤမါခံပြဲး ပြဲးပြဲးဒီးမုၢ်ဂီၤခီဒီးပြဲး ပြဲးပြဲးနီၤ. ပှၤဝဲဆိကမိၣ်အဝဲမိၣ်သးမၤထးယဲ အဝဲလဲၤဃ့ဝဲဒၣ်လၢအပၢ်န့ၣ်နီၤ. တဲဝဲဒၣ်မ့ၢ်ဘၣ်ပၢ်ဧၢ, သးမိၣ်သးမၤမၤထးယဲလီၤ. ဒ်သိးဒီးပှၤမၤလုၢ်အုၣ်ထးန့ၣ် သးကွၢ်ဘၣ်ဒီးကမုာ်မးယဲလီၤ. အပၢ်ဒီး နမ့ၢ်မိၣ်သးလဲၤအီၤဒီးလဲၤ, ယၤဖိမုၣ်နမ့ၢ်လဲၤလၢ နကူနကၤလၢစီၤပၤကူသိးဒုးဘၣ်ဘၣ်ဒီး ပှၤကွၢ်နၤဒုးတဃံမဲာ်လးနၤဘၣ်, တဲဝဲကတဲဒီးတၢ် စီၤပၤဖိမုၣ်သ့ၣ်မၤထးက့ၤ. နမ့ၢ်မိၣ်သးမၤထးခီန့ၣ် ဘ့ၣ်လီၤကွံာ်နကူနကၤကၤထီၣ်က့ၤလၢဒ်သိးဒီးပှၤကူပှၤကၤန့ၣ် တဘျီန့ၣ်ဝဲကၤထီၣ်ဒ်သိးပှၤကူပှၤကၤအသိးန့ၣ်နီၤ. ဘ့ၣ်လီၤပာ်ဝဲဒၣ်လၢအလီၢ်အကျဲန့ၣ်, တုၤမ့ၢ်ဘ့ၣ်လီၤပာ်လၢအလီၢ်အကျဲလီၤဒီး ကူထီၣ်သီထီၣ်လၢလဲၤလီၤဝဲန့ၣ် လဲၤဃုန့ၢ်တကိးနီၤ. ပှၤတုၤမ့ၢ်လၢအဝဲထီၣ်မၤထးဝဲဒၣ်ဒီးတကိးန့ၣ်နီၤ, ဖိၣ်ဃဲကၠီၤတခွံၣ်ဘဲအီၤဒီးတဲဝဲမၤထးန့ၣ်နီၤ, ပှၤမၤထးခီဒုးအကလုၢ်မုာ်ယဲနီၤ, ဒီးအသ့ၣ်ရိယဲနီၤ. တၢ်လၢပှၤသ့ၣ်ရိန့ၣ် ဘၣ်ဘၣ်အဒံအါဂၤဖိဒံဖိသၣ်လၢတသ့ၣ်ညါဘၣ်နီၤ. တၢ်လၢပှၤတဲဝဲဒၣ်ပှၤသ့ၣ်ရိန့ၣ် ပှၤတကိးအါနီၤ. ပှၤထံၣ်အါထံၣ်ဃီန့ၣ် ပှၤမူတကိးသ့ၣ် အဲၣ်ဒိးပီ အဲၣ်ဒိးပီအဲၣ်ဒိးခ့လီၤနီၤ. ဒ်သိးပှၤသ့ၣ်ရိကိးဝဲဒၣ်နီၤ. ဒ်သိးဒီးကၠီတခွံၣ်ဘဲန့ၣ် ပမ့ၢ်ဘၣ်တဲဝဲဒၣ်တဲနံၤတၢ်ဝဲဒီးသ့ယဲနီၤ, တဲကြးတၢ်ဝဲဒီးသ့ယဲနီၤ, တဲကံၣ်တဲဝ့ၤတၢ်ဝဲဒီးသ့ယဲနီၤ. ပှၤမ့ၢ်ဘၣ်ဃးဒီးလၢ နီၢ်ပၤမုၣ်ဖိဒုးလဲၤမၤထးဝဲဒၣ်တၢ်တနၤန့ၣ် အဝဲထံၣ်ဒၣ်ဝဲဒၣ် ကၠီတခွံၣ်ဘဲန့ၣ်နီၤ, ထံၣ်ဒၣ်ကၠီတခွံၣ်ဘဲတဂၤဒီး ပှၤဝဲသူၣ်အိၣ်ဝဲသးအိၣ်ဝဲဒၣ်ထံဃီဃီလီၤနၤ. တၢ်မ့ၢ်သးကၠီတခွံၣ်ဘဲဒုး တသ့ၣ်ခီတသ့ၣ်ညါဘၣ်နီၤ. တသ့ၣ်ခီတသ့ၣ်ညါဘၣ်ဘျီဒုးတၢ် ကၠီတခွံၣ်ဘဲန့ၣ်တၢ် မၤဝဲထးန့ၣ်နီၤ. မၤဝဲထးန့ၣ် တၢ်လၢကမၤထးလၢညါန့ၣ် ကဒိးလိာ်သးက့နီၤ. ပှၤဒိးသးကဲဒုး မုၣ်တဂၤခွါတဂၤ မုၣ်တဂၤခွါတဂၤနီၤ. လၢယနီၢ်ဆံးခါလၢညါန့ၣ် ယဆိကမိၣ်လၢကဒိးလိာ်သးဒုး ဒိးလိာ်သးနီၢ်ကီၢ်နီၤ, န့ၣ်ခီန့ၣ် မ့ၢ်နီၢ်ကီၢ်ဘၣ်. ဒ်သိးဒီးပှၤဒုးတဲနဲၣ်လိာ်သးထးန့ၣ် ကကိးလၢဒိးသးသးလီၤနီၤ. တဘျီန့ၣ်ပှၤဒိးလိာ်သးဝံၤလံအဝံၤလံ, ဘျီန့ၣ် တဲနဲၣ်လိာ်သးထးဝံၤလီၤဒုးတၢ် ထီၣ်ဆဲးလီၤက့ၤထးနီၤ, ထီၣ်ဆဲးလီၤက့ၤထးဝံၤလီၤဒုး တုၤလၢမုၢ်ဝါထီၣ်ဒုးတၢ် ပှၤပိာ်မုၣ်န့ၣ် ကျ့ၤဝဲဒၣ်ထးန့ၣ်နီၤ. ကျ့ၤဝဲဒၣ်ထးန့ၣ်ဘျီဒုးတၢ် ပှၤပိာ်ခွါန့ၣ် ခိးဖီၣ်က့ၤဝဲဒၣ်န့ၣ်နီၤ. တုၤမ့ၢ်လၢကျ့ၤထးဝံၤ ဖီၣ်ထးကျ့ၤဝံၤလံ စံၣ်လီၤဒီးဒုးပှၤအီၣ်မ့ၤအီထံ, ပှၤဒ်သိးဒီးနီၢ်ပၤမုၣ်ဖိန့ၣ် ကွၢ်ဃီၤဒၣ် ဘၣ်ဃးတၢ်ပိာ်ခွါတဂၤဒုး ဒိၣ်တၢ်ထီထီယါယါ ဘၣ်ဂ့ၤမး, သးမိၣ်သးလဲၤတဲမးတၢ်ဒီးတထံၣ်ဧါ. တဘျီန့ၣ် ပှၤဝဲလဲၤတဲဝဲဒၣ်ဒီးဖိၣ်ဃဲတခွံၣ်ဘဲန့ၣ်နီၤ, လဲၤတဲဒီးဖိၣ်ဃဲကၠီတခွံၣ်ဘဲလီၤဒုး ပှၤကၠီတခွံၣ်ဘဲန့ၣ်ဃးအသးလီၤနၤ. ဒ်သိးလၢကၠီတခွံၣ်ဘဲန့ၣ် လၢမုၢ်ကီၢ်ခီၣ်ထံးခါကသံန့ၣ်နီၤ, အဝဲကသံန့ၣ် ယတၢ်လိၣ်န့ၣ် ယသးပ့ၤနီၣ်တဲတထံၣ်နီၤ. ဘၣ်ဃးဒီးလၢအဝဲကသံန့ၣ် အဝဲထံးထၣ်လီၤဝဲဒၣ်အသးနီၤ. ဘၣ်ဃးဒီးလၢနီၢ်ပၤမုၣ်ဖိန့ၣ် တဲဝဲဒၣ် မ့မ့ၢ်လၢသးမ့ၢ်သံသးမ့ၢ်ကတၢၢ်ထီၣ်ဘၣ်ခဲကွၢ်တဃၣ်ဒီး သးမ့ၢ်တိၢ်နီၣ်ဘၣ်ဖုးဒီးသနာ်က့န့ၣ် ဒ်သိးဒီးဘၣ်လူၤဒၣ်ဝဲသးဒ်သိးဒီးသးလူၤအီၤအံၤ, ဘၣ်လူၤဒၣ်ဝဲသးဒ်သိးဒီးသးလူၤအီၤအံၤ, ဒီးဘၣ်ကလဲာ်ဝဲသးဒ်သိးဒီးသးကလဲာ်အီၤအံၤ, သးဝဲခီဒီးသးသးကဒိၣ်ဒ်သိးဒီးအသးန့ၣ် လီၤဒုးဝဲထံးထၣ်လီၤဝဲဒၣ်ကန့ၣ်ဘျီဒုးဝဲသံနီၤ. သံလီၤဒီးကဲထီၣ်ဝဲဒၣ်ကတၢၢ်ထီၣ်လၢကၠီတခွံၣ်ဘဲန့ၣ်နီၤ. ဒ်သိးဒီးနီၢ်ပၤမုၣ်ဖိန့ၣ် တဲဝဲဒၣ်ကွၢ်ဃီၤဝဲဒၣ်ကၠီတခွံၣ်ဘဲန့ၣ်နီၤ, လိၣ်ဘၣ်လီၤကီဝဲဒၣ် အတၢ်တဲတၢ်ဒီးကနၣ်ဝဲမုာ်နီၤ, မၤထီၣ်ဒီးတၢ်ကလုၢ်မုာ်နီၤ. ပှၤဝဲကွၢ်ဝဲဒၣ်ဒီးသူၣ်ဆှၢသးဆှၢဂ့ၤမးနီၤ. ပှၤဝဲမိၣ်သးဒိးဝဲဒၣ်ကၠီတဖုဘဲန့ၣ်နီၤ, ဒ်သိးဒီးပှၤမၤသးဒ်အိၣ်တဟါဒံးနီၤ, အိၣ်တဟါဒုး မ့ၢ်ဒိးတဟါဒီးဒုး သးဒိးကၠီတဖုဘဲတသ့, သးမၤသးတသ့ဘၣ်, ဘၣ်ဆၣ်သနာ်က့ဒုး သးကတီၤဒီးနီၤ. ပှၤမ့ၢ်ဒ်သိးလၢကၠီတဖုဘဲဟီဒုး သ့ၣ်ညါဝဲလံ, တၢ်မုၣ်တဂၤဒုး နကွၢ်ယၤဂ့ၤကဲကဲ, ဘၣ်ဒီးနကွၢ်ယၤမ့ၢ်တဂ့ၤဘၣ်, ဘၣ်ဆၣ်နာ်က့ဒုး မ့ၢ်နၤဒုး နကတီၤဒီးယၤဒုးသ့ၣ်ညါလံ. လီၤညါခဲန့ၣ် တုၤဒီးလၢမုၢ်ဟါလီၤန့ၣ်နီၤ, မုၢ်ဟါဒီးလၢ ကမၤထါမုၢ်ဟါ, ကမၤထါမုၢ်ဟါလီၤ ကမၤဝဲဒၣ် ထါခူၣ်သ့ၣ်ဧါ ထါဃးမီၤဧါ နီၢ်ဟဲထီၣ်အကျါန့ၣ်နီၤ. ဘျီလၢကမၤနီၢ်ဟဲထီၣ်ဘျီဒုးတၢ် ပှၤစံၣ်လီၤထုးဒီးဝဲဒၣ်န့ၣ်နီၤ, စံၣ်လီၤထုးတၢ်လီၤဒုးတၢ် ပှၤထုးဝဲဒိးလိာ်သးန့ၣ်. ဘျီန့ၣ်ဒ်သိးဒီး နီၢ်ပၤမုၣ်ဖိန့ၣ် ဝဲမၢပှၤထုးန့ၢ်ဒီးကၠီတခွံၣ်ဘဲန့ၣ်နီၤ. ပှၤကၠီတခွံၣ်ဘဲတဂၤလၢမၢ ပှၤလဲၤတဲအီၤန့ၣ် မ့ၢ်ဘၣ်တခွါခွံၣ်ဘဲဧၢ, တဲဝဲဒၣ်မ့ၢ်ဘၣ်ဃးဒီးလၢ နီၢ်ပၤမုၣ်ဖိဒီးအမိၣ်သးဒိးနၤ, တဲဝဲဒၣ်. တဲဝဲဒၣ် တၢ်လၢကၠီလိၣ်ဖိမုၣ်ကၠီပာ်ဖိမုၣ်န့ၣ် တၢ်မိၣ်သးဒိးဘၣ် တဲဝဲဒၣ်. သးမ့ၢ်ဒိးဘၣ်နာ်က့ဒုးပှၤ ဒ်သိးဒီးသးဝဲဒၣ်န့ၣ် သးတကြၢးဘၣ်တၢ်ဘၣ်ဒီးကၠီပာ်ဖိမုၣ်ဘၣ်, တဲဝဲသးဒိးဘၣ်ဘၣ်, သးတဒိးဘၣ်ညီ, တဲမၢညီလၢပှၤဂၤဒိးန့ၣ်မး. ပှၤမၤထါသ့ၣ်ကၠီပာ်ပျဲၢ်ကၠီပာ်ဘီၣ်အိၣ်, ကၠီပာ်ဖိခွါသ့ၣ်အိၣ်ယဲမး တဲဝဲဒၣ်. မ့ၢ်မိၣ်သးဒိးဒီးဒိးဝဲလၢတၢ်တကျါန့ၣ်မး, သးဝဲဒၣ်ဒီးသးပတီၢ်တဒ်သိးဒီးကၠီပာ်ဘၣ်ဒီး သးဒိးညီတသ့ဘၣ်, ခွါဧၢ တဲဝဲ, ယတဲဘၣ်အီၤန့ၣ် ပှၤတဘျီန့ၣ် ပှၤဂၤက့ၤတဲဝဲဒၣ်နီၢ်ပၤမုၣ်ဖိန့ၣ်, နီၢ်ပၤမုၣ်ဖိန့ၣ် ပှၤတဲဝဲဒၣ်တဲဘၣ်မုၢ်မုၢ်နီၤ, သးကဒိးတၢ်တဂၤန့ၣ် သးကဒိးတၢ်တဂၤန့ၣ်လီၤ. သးမ့ၢ်တဒိးဘၣ်ဘၣ်ဒီး သးသးမုာ်ဘၣ်, တဲဘၣ်ဃးလၢဖိၣ်ဃဲတခွံၣ်ဘဲန့ၣ် သးမိၣ်သးဒိးလီၤ တဲဝဲ က့ၤတဲဘၣ်မုၢ်နီၤ, မၢဒိးသး, မ့ၢ်တဒိးသးဘၣ်ဒီး သးတဒိးတၢ်ဘၣ်, သးတမၤသးဘၣ် တဲဝဲတဟါညါအံၤ. တၢ်တဟါန့ၣ်ဘၣ်ဒီးပှၤကညီသ့ၣ် ပှၤကညီစှၤက့လီၤနီၤ, တၢ်ကကိးမံဝဲကိးမုၢ်နၤ ကိးမုၢ်နၤဒီးပှၤကညီစှၤက့နီၤ. တဘျီန့ၣ်ဒ်သိးဒီး ပှၤသူၣ်က့သးပှၢ်န့ၣ် တဲအီၤမ့ၢ်ဘၣ်ဖိဒိၣ်ခွံၣ်ဘၢ, မ့ၢ်မိၣ်သးဒိးနၤတဘၢ ပန့ၣ်နဒိးအီၤမး တံၤတဲ, ဒီးအသုဝဲမ့ၢ်က့ၤ ဒီးနဲနမ့ၢ်တဒိးဘၣ်တၢ်ဘၣ်ဒီး နကက့ၤလီၤက့ၤ, နမၤအါမူ နမၤအါတကိးဘၣ်တနၤမး တံၤတဲ. တဘျီန့ၣ် ကၠီတခွံၣ်ဘဲအီၤဒီး တၢ်ပှၤကညီလၢ သူၣ်က့သးပှၢ်မတၤဒ်အဲၣ်ဘၣ်က့နီၤ, အဝဲအဲၣ်ဘၣ်သူၣ်က့သးပှၢ်က့နီၤ, ပှၤကညီတဲတၢ်ပိၢ်တၢ်အိၣ်ဒီး အသုးသ့ၣ်လၤကပီၤက့နီၤ, ဘၣ်ဃးလၢကၠီခွံၣ်ဘဲန့ၣ်နီၤ. ပှၤမ့ၢ်နၢ်ဟူဘၣ်လၢအတဲတၢ်န့ၣ်တၢ် ပှၤမိၣ်သးထံၣ်အကစၢ်လီၤနီၤ, မ့ၢ်ကၠီတခွံၣ်ဘဲန့ၣ်နီၤ. ပှၤဒ်သိးဒီးသူၣ်က့သးပှၢ်တဲအီၤကန့ၣ်ဘျီဒီး ဒီးမ့ၢ်ကန့ၣ်ဒီးကန့ၣ် မုၢ်ဂၤဖးတံၢ် တဲဝဲဒၣ်, သုမ့ၢ်အဲၣ်ဒိးလၢသးဒိးဒီး နီၢ်ပၤမုၣ်ဖိဒီးသးကဒိးဒၣ်ဝဲ တဲဝဲ. ဘျီန့ၣ် အဝဲဒိးဝဲန့ၣ်နီၤ တၢ်တနၤန့ၣ်, တၢ်အဝဲဒိးဝဲဒၣ်တၢ်တနၤန့ၣ်နီၤ, ဘၣ်ဃးလၢဒိးနီၢ်ပၤမုၣ်ဖိတနၤန့ၣ် ပှၤဒ်သိးဒီးအဝဲမၤဆဲးအဲးဝဲဒၣ်နီၤ, မ့ၢ်ဘၣ်ဃးဒီးလၢ နီၢ်ပၤမုၣ်ဖိဒီးမၤဆဲးအဲးဝဲနာ်က့ နီၢ်ပၤမုၣ်ဖိန့ၣ် တမၤဆဲးအဲးအီၤနီတဖျၢၣ်ဘၣ်နီၤ. တမၤဆဲးအဲးအီၤနီတဖျၢၣ်အဘျီဒုးတၢ်, ပမ့ၢ်ဘၣ်တဲဒ်သိးဒီးနီၢ်ပၤမုၣ်ဖိန့ၣ်ဝံသးစူၤဝဲယါန့ၣ်နီၤ, နီၢ်ပၤမုၣ်ဖိန့ၣ်သ့ၣ်ညါလီၤအသးလၢ မုၢ်ကီၢ်တဃၣ်န့ၣ် ဘၣ်ဃးလၢကၠီတခွံၣ်ဘဲဒီး မ့ၢ်တၢ်လၢသးဝး, မုၢ်ကီၢ်တဃၣ်ဒီးဒ်သိးဒီး ဟဲကတၢၢ်ထီၣ်ဝဲဒီးပှၤကညီဒ်သိးသိး, မုၢ်ကီၢ်တဃၣ်ဒီးတၢ်ဘၣ်လူၤမၤသးသးန့ၣ်, တဃၣ်ညါတခဲဒီးဘၣ်ဒီး ဖဲတၢ်ကသံန့ၣ် တၢ်ကထံးထၣ်ဝဲကၠိကၠိ, သးဘၣ်လူၤက့ၤအီၤမးတဘၢဘၢန့ၣ် တဘျီန့ၣ် ပှၤဝဲတဲဝဲဒၣ်နီၢ်ပၤမုၣ်ဖိန့ၣ် တမ့ၢ်ဘၣ်နီၢ်ပၤမုၣ်ဖိ, နတီၢ်ဒိၣ်မးယၤတဘၢဘၢဒီး ကၠီပာ်ဖိမုၣ် ကၠီပာ်ဖိခွါအိၣ်ဒီဒူၣ်ဒီထၢ ကၠီပာ်ဘျဲၣ်ကၠီပာ်ဘီၣ်, နကတီၢ်ဒိၣ်မးလၢ ပှၤဖိၣ်ဃဲဆၢခိၣ်ဒီးပှၤတၢ်ဒိၣ်ပှၤတၢ်တယၢ, နဲဒီးနတၢ်အိၣ်တၢ်ယၢၤဒီးလူၤဒိးဝဲလၢပှၤတၢ်အိၣ်တၢ်ယၢၤမး, တဲဝဲဒၣ်. နီၢ်ပၤမုၣ်ဖိတဲအီၤ ယတမိၣ်သးဒိးဘၣ်မး, ဘၣ်ဃးလၢပှၤဂၤန့ၣ် ယအဲၣ်ဒိးဒိးလၢနၤလီၤ. နမ့ၢ်တဒိး, တဲဒၣ်တၢ်ကိးအီၤခါ sorry, နမ့ၢ်တဒိးယၤဘၣ်တနၤမ့ၢ်က့န့ၣ်, တဲဝဲဒၣ် နဒိးယၤတနၤန့ၣ်ကဲလီၤ, ယသးကမုာ်လီၤ တဲဝဲဒၣ်. တဘျီညါခဲန့ၣ် တုၤမ့ၢ်လၢ ကၠီခွံၣ်ဘဲဒိးဘျီဒီး ကၠီခွံၣ်ဘဲတဲဝဲဒၣ် မ့ၢ်ဘၣ် နီၢ်ပၤမုၣ်ဖိဧါ, နအံၤမ့ၢ်နအိၣ်တၢ်လီၢ်နအိၣ်တၢ်ကျဲဖဲလဲၣ်. တဲဒၣ်သးအိၣ်ဖဲလီၤ, သးပာ် စီၤပၤန့ၣ် သးဃ့သးခွဲးလၢသးပၢ်စီၤပၤန့ၣ် သးပၢ်စီၤပၤန့ၣ် တဲဝဲဒၣ်, နမ့ၢ်မၤထါန့ၣ် နစံၣ်လီၤကူအီၤလၢ ဒ်သိးဒီးပှၤဒူဖိတဘီဖိလဲၤကူလဲၤသီးန့ၣ်, နမ့ၢ်စံၣ်လီၤကူလၢစီၤပၤကူသီးဒီး ပှၤဒိးနၤတဘူၣ်ဘၣ် တဲဝဲ sorry နီၤ, ဒ်သိးဒီးစီၤခွံဘဲန့ၣ် တဲအီၤ, တၢ်လၢပှၤကညီန့ၣ် သးဝဲဒၣ်န့ၣ် ပှၤဒိၣ်အပှၤထီအပှၤဖှီၣ်အပှၤနး သးကွၢ်န့ၣ် သးသ့ၣ်ညါဒၣ်ရဲၣ်လီၤ. နကဲလၢစီၤပၤဖိစီၤပၤလံၤန့ၣ် သးသ့ၣ်ညါဒၣ်ရဲၣ်, တလိၣ်လၢနဟးကၤကြီတၢ်ထမဒါဘၣ် တဲဝဲ သးသ့ၣ်ညါလံ. နပရၢနပစၢၢ်န့ၣ် ယသ့ၣ်ညါလံ တဲဝဲ လၢယတသံဒံးဘၣ်န့ၣ် ယသ့ၣ်ညါပာ်စၢၤလံ နပရၢပစၢၢ်န့ၣ်. ပှၤနီၢ်ပၤမုၣ်ဖိန့ၣ် ကၠီၣ်ထံညီသးန့ၣ် အဝဲတဲန့ၣ်နီၤ. တဘျီန့ၣ် နီၢ်ပၤမုၣ်ဖိတဲအီၤ, နတသံဘၣ်န့ၣ် နအိၣ်ဖဲလဲၣ် မုၢ်ကီးတဃၣ်န့ၣ် နတဲပၠးအီၤဒံး, နကဲဝဲမနုၤလဲၣ်. တလိၣ်တဲပၠးနၤဘၣ် တဲဝဲ တၢ်ဂ့ၢ်တၢ်ကျိၤဝဲန့ၣ် ယသ့ၣ်ညါလၢာ်, ယမ့ၢ်ဘၣ်တဲနာ်က့န့ၣ် နသ့ၣ်ညါလၢာ် ယတလိၣ်တဲပၠးနၤဘၣ် တဲဝဲ. ပှၤနီၢ်ပၤမုၣ်ဖိန့ၣ် တယာ်ဘၣ်, အဝဲဒုးနီၢ်ခၢၣ်ဒၢၣ်လီၤ, မ့ၢ်ဘၣ်ဃးလၢသးဝးမုၢ်ကီးတဃၣ်ဒီး တဘျီန့ၣ် နီၢ်ပၤမုၣ်ထဲအီၤတဲအီၤတမ့ၢ်ဘၣ်, ကၠီဖိဃဲဝံသးစူၤလီၤ. တၢ်လဲၤပူၤကွံာ်န့ၣ် လဲၤပူၤကွံာ်ဝံၤဒၣ်ဝဲ, တဘၣ်မၤသီထီၣ်လၢၤဂ့ၤ, တၢ်လီၢ်လံၤန့ၣ် မၤသီလၢၤတဂ့ၤ, ဒ်သိးဒီးတၢ်တလၢကဘျီဒီး နတူၢ်က့ၤလီၢ်ခံတဂ့ၤ, နမ့ၢ်က့ၤလီၢ်ခံန့ၣ် အဝဲလၢာ်ထီၣ်နတၢ်ဆၢကတီၢ် တဲဝဲ ဒ်သိးဒီးပကလဲၤဆူညါခီ, ပမ့ၢ်လဲၤဆူညါခီဒီး ဒ်သိးဒီးတၢ်လီၢ်လံၤကျါဒီးကပူၤဝဲပှၤန့ၣ် တဲဝဲဒၣ် တၢ်လၢတၢ်ပူၤလီၢ်ဒီး အလီၢ်လံၤန့ၣ် အဘျါတသ့ထီၣ်ဘၣ် တဲဝဲ. ပှၤတဲဝဲလၢထါတဖျၢၣ်န့ၣ်မး တဲဝဲဒၣ်, လၢပျၢၤဆွံလူၤတၢ်ဖးမံၤ, ယီၢ်ထီၣ်လ့အလီၢ်ဝံၤဒံး တဲဝဲဒၣ်. မ့ၢ်ဘၣ်ဃးလၢတၢ်ဖးတဒုန့ၣ် ဝဲထီၣ်လ့န့ၣ် ယီၢ်ထီၣ်လ့န့ၣ် သၢနံၣ်လွံၢ်နံၣ်မးအလီၢ်အိၣ်ဒံး တဲဝဲ. ဘၣ်ဃးဒီးလၢနၤတဂၤအံၤ တဲဝဲဒၣ်, ယမ့ၢ်ဘၣ်တဲဒီးလၢယိၤယိၤတီတီန့ၣ် မုၢ်ကီၢ်တဃၣ်န့ၣ် ယကဲန့ၢ်နဝၤနာ်က့, မ့မ့ၢ်တဃၣ်ညါခဲဒုး ယတအဲၣ်နၤဘၣ် လ့ၤတက့ၤတအဲၣ်နၤဘၣ် တဲဝဲ. မ့ၢ်ဘၣ်လၢပာ်တမူပာ်သကိးဒီး ယကပာ်ဒၣ်ဝဲ တဲဝဲ. မ့မ့ၢ်လၢကအဲၣ်နၤလီၤတံၢ်ဒီး တအဲၣ်ဘၣ် တဲဝဲ ယအဲၣ်တသ့ဘၣ်. ယဘၣ်မနုၤလဲၣ် တဲဝဲဒၣ် ယဝဲဒၣ်န့ၣ် ယကဲဝဲဒၣ်လၢ စိၤဃၣ်ပဝးတဒ်သိးဒီးနၤဘၣ် တဲဝဲ တၢ်အိၣ်တၢ်ဆိးဒီးတဒ်သိးဒီးနၤဘၣ်. သးမၤသးဖံးအီၣ်မၤအီၣ်သး သးထဲအီၣ်သးဖှီၣ်အီၤ တဲဝဲ သးမၤအီၣ်စ့ၢ်သးမၤအီၣ်ဃုလီၤ. နဲဒၣ်ဃိဒုး နတဘၣ်ဖံးန့ၣ်တဘၣ်မၤဘၣ် တဲဝဲဒၣ် နကဲလၢစီၤပၤဖိမုၣ်ညါခဲ, ယမ့ၢ်ဘၣ်အဲၣ်နၤသနာ်က့န့ၣ် ယကဘၣ်တူၢ်နး ယကဘၣ်တူၢ်ကျံၤ ယကဘၣ်တူၢ်ပှၤတၢ်တဲ ယကဘၣ်တူၢ်ပှၤတၢ်ကလး တဲဝဲဒၣ်. တကးဘၣ်မဲာ်ညါန့ၣ် လၢဃုာ်ဒီးနနီၢ်ကစၢ် လၢဃုာ်ဒီးနမိၢ်နပၢ် လၢဃုာ်ဒီးနပျဲၢ်နဘီၣ်ဒံး တဲဝဲဒၣ်. ကကတိၤဆါယၤတထံၣ်တဆူ တထံၣ်တဆူ တထံၣ်တလိၣ် တထံၣ်တညၣ်လီၤတဲာ်တလိၣ် တဲဝဲဒၣ်. သးဝဲဒၣ်န့ၣ် သးကဲလၢပှၤဖှီၣ်ပှၤနးဖိ နဲဒၣ်န့ၣ်ဃုနဝၤလၢပှၤသ့ၣ်ခိၣ်ပှၤဝၣ်ဘိပှၤတၢ်အိၣ်ပှၤတၢ်ယၢၤလၢတထ့ဖိမုၣ်စီၤပၤဖိခွါန့ၣ် တဲဝဲဒၣ်. ဘၣ်ဃးလၢပှၤဖိၣ်ဃဲဒုးမၤလၢၤတဂ့ၤ နတၢ်ဝံစိာ်ဃၣ်ဒုးဂ့ၤလံ တဲဝဲဒၣ်. မ့ၢ်လဲၤမ့ၢ် ပိၢ်ဆၣ်န့ၣ်လီၤလၢမုၢ်ကီၢ်တဃၣ်န့ၣ်ဒုး အဂ့ၤဒုးအဂ့ၤက့မး တဲဝဲဒၣ်. တၢ်မ့ၢ်သး နလူၤဘၣ်နကစၢ်သးအါတလၢ နသးလူၤပိာ်ဆွဲနၤဒီး သးလူၤပိာ်ဆွဲနၤတပှၢ်ပှၢ်က့. တၢ်မ့ၢ်သးနသးဒီးနကစၢ်မးတုၤလၢနဘၣ်ကိးသံလီၤနသးန့ၣ် သနာ်က့န့ၣ် နထံၣ်မးသးန့ၣ် တၢ်သ့ၣ်ညါတကဲလၢၤဘၣ်ဒီး သးမၤတသ့ဘၣ်တဲ. တၢ်မ့ၢ်သးလၢသးဝဲဒၣ်န့ၣ် သးကဲလၢစီၤလိၣ်စီၤပၤယဲ မုၢ်ကီၢ်တဃၣ်န့ၣ် သးကဲလၢစီၤလိၣ် သးကဲလၢစီၤပၤဒီး သးပျဲၢ်သးဘီၣ်အါဒုးအါဂၤဒီး တနီၤနီၤသ့ၣ်တၢ်သူအိၣ်သးအိၣ်နၤက့, မ့ၢ်ထံၣ်က့ၤကွၢ်တၢ်သူတၢ်သၣ်တၢ်လၢဝံၣ်တၢ်လၢဆၢဒီး ဝဲအဲၣ်ဒိးဟးကစီၤနၤအိၣ်က့ တဲဝဲဒၣ်. နဲဒၣ်ခီန့ၣ် နသူၣ်တဂ့ၤ နသးတဝါ နဆ့ကမၣ်ဝဲယၤန့ၣ် တဘျီတဘျီတဝံၤ ခံဘျီခံဘျီတဝံၤ ပၢၢ်တုၤဝဲဒၣ်လၢသၢဘျီန့ၣ် တဲဝဲဒၣ်. ပၢၢ်တုၤလၢသၢဘျီဘျီဒုးတၢ် နဘၣ်လီၤနဘၣ်ကိးသံလီၤသးလၢနဆူနဆၣ် ကိးသံလီၤသးလၢထံလၢနိ, နကဲထီၣ်နနီၢ်ပိာ်မုၣ်တဂၤန့ၣ် နကဘၣ်အိၣ်ဒီးသူၣ်အိၣ်ဒီးသးက့, နဘၣ်အိၣ်ဒီးတၢ်ဆိကမိၣ်အိၣ်ဒီးတၢ်ဆိကမးက့, နမ့ၢ်တထံၣ်လၢဖဲစံးတၢ်ပူၤပူၤဘၣ်န့ၣ် တလိၣ်ဆ့ကမၣ်လိာ်သးဘၣ် တဲဝဲဒၣ်. အန့ၣ်နတထံၣ်လၢဖဲစံးလိာ်သးယဲဘၣ် နဆ့ကမၣ်လံ. ဖဲနထံၣ်ဖဲ ဟးကစီၤန့ၢ်ပတၢ်သူတၢ်သၣ်တၢ်အီၣ်တၢ်အီတၢ်လီၤဒီး နကဲနနီၢ်ပိာ်မုၣ်တဂၤန့ၣ် နီၢ်န့ၣ် နကဘၣ်ထ့သူၣ် နကဘၣ်ထ့သး နကဘၣ်ဖးလိၣ်ဖးကဲ နပျဲၢ်နဘီၣ် နကဲလၢလိၣ်ကဲလၢပၤ, နကဘၣ်တဲဖိတဲလံၤလၢအသ့သ့ဘၣ်ဘၣ်မုာ်မုာ်ခုၣ်ခုၣ် ဒ်သိးနဖိလံၤကအါ ဒ်သိးနဖိလံၤဘၣ်သူၣ်ဘၣ်သးကမုာ်ဆူမဲာ်ညါန့ၣ် တၢ်ဃူတၢ်ဖိးကအိၣ် အအံၤဒီးနထံၣ်ထီၣ်မးတၢ်ကါန့ၣ် လီၤဒီးတုၤပၢၢ်တုၤလၢ နဘၣ်ကိးသံလီၤနသး, နကိးသံလီၤနသးဝံၤဘျီဒီး ယဲန့ၣ် ယအိၣ်တမုာ်အိၣ်တဂ့ၤဘၣ်ဒီး ယဘၣ်ဆိကမိၣ်ဆိကမးတၢ်လၢလီၢ်ခံန့ၣ် အနံၣ်ဘၣ်အနံၣ် အနံၣ်ဘၣ်အနံၣ်ဒ် တဲဝဲပၢၢ်တုၤဒီးလၢ နၤနဟဲကဲထီၣ်ဘၣ်လၢစီၤပၤဖိမုၣ်န့ၣ်န့ၣ် ပၢၢ်တုၤလၢနသးတမုာ်ယၤဘၣ်န့ၣ် တဲဝဲ ပၢၢ်တုၤလၢနသးတမုာ်ယၤဘၣ်ဘျီဒီး ပှၤ ယဝဲဒၣ်ဒီးဘၣ်ဒိယသူၣ်ယသးဒီးဆါဒိၣ်မး, နီၢ်နီၢ်ဒီးယတမိၣ်သးထံၣ်နမဲာ်နီတကဲးဘၣ်တဲဝဲ, တဃၣ်မ့ၢ်ဂ့ၤ ခံဃၣ်မ့ၢ်ဂ့ၤ ပှၤပိာ်မုၣ်သးအၢယၤနၤဒီး သးတမိၣ်သးထံၣ်ဘၣ် တဲဝဲဒၣ်. တဲဝဲတၢ်ပှဲၤန့ၣ်လီၤဒီး ဝဲဆိဒီးနၤ စီၤပၤဖိမုၣ်န့ၣ် ကၠီထံၣ်ဝဲဒၣ်သးယနီၤ, ကၠီထံၣ်ဝဲဒၣ်သးလီၤဒ်သး အဝဲဆိကမိၣ်ဝဲဒၣ်တၢ်တတီၤဘၣ်တတီၤ, တတီၤဘၣ်တတီၤနီၤ, တတီၤဘၣ်တတီၤ, တတီၤဘၣ်တတီၤဒီး ပှၤမ့ၢ်ဘၣ်ဃးလၢ ဖိၣ်ဃဲန့ၣ် အဝဲန့ၣ် ဒ်သိးဒီးတၢ်ပညိၣ်တၢ်တီၤပာ်န့ၣ် ဘၣ်ဒီးကဆိၣ်ထံးထၣ်လိာ်သးဖးကျါ, ခီဒုးဒ်သိးဒီး သးဝဲဒၣ်လီၤ, သးဝဲဒၣ်မုၢ်ကီၢ်တဃၣ်ဒီး သးမၤဘၣ်အီၤဆါတလၢ တၢ်ကစၢ်တူၢ်နဘၣ်ကီးတကဲဘၣ်ဘျီဒီး တုၤလၢ အကစၢ်ကသံလီၤဒီး ကစၢ်ထံးထၣ်လိာ်သးဒီး တၢ်ဘၣ်တူၢ်ဘၣ်ကီဒီးဖးနးလၢမး, အဝဲဆိကမိၣ်လိာ်သး မၤတဘၣ်ဘၣ်, တၢ်အံၤဒီးတၢ်ဝံတၢ်ကၠီၤဒီး သးမိၣ်သးဝံမိၣ်သးကၠီၤဒ် တဃၣ်ဖဲန့ၣ် ခံဃၣ်ဖဲန့ၣ် သၢဃၣ်ဖဲန့ၣ် တလိၣ်ဘၣ် ပှၤပိာ်ခွါတဂၤဒီး သးကလူၤဘၣ်အသးတုၤလၢ သၢဃၣ်မ့ၢ်ပူၤကွံာ်ဘျီဒီး တၢ်လူၤအီၤပူၤမ့ၢ်ပူၤလၢသၢဃၣ်လီၤဒီး သးတလူၤအီၤလၢၤဘၣ်. သးကလူၤအီၤဖဲသၢဃၣ်လီၤ. အအံၤဒုးခံဃၣ်တဃၣ်အံၤဒီး သးကလူၤအီၤဒ် ဘျီန့ၣ်မ့ၢ်ဘၣ်ဃးဒီးလၢ ဖိၣ်ဃဲတခွံၣ်ဘဲန့ၣ်လီၤ. ဖိၣ်ဃဲတခွံၣ်ဘဲန့ၣ် မၤထါန့ၣ်က့ၤတဲဝဲဒၣ်, မ့ၢ်ဘၣ်ဃးလၢစီၤပၤဖိမုၣ်န့ၣ် တဟ့ၣ်ဒုးတဲန့ၢ်ဝဲဒၣ်ထါနီတဖျၢၣ်ဘၣ်နီၤ. ထီၣ်မုၢ်ဂီၤခီန့ၣ် ထီၣ်ကျ့ၤထါန့ၣ်က့ၤန့ၣ် တဖီၣ်စီၤပၤဖိမုၣ်ထါကျ့ၤနီတဖျၢၣ်ဘၣ်နီၤ. အဝဲပျးဝဲဒၣ်ပှၤလၢပှၤဂၤခံနီၤ ဘၣ်ဃးလၢစီၤပၤဖိမုၣ်န့ၣ် ပှၤဖီၣ်ကွံာ်ဝဲဒၣ်လါဂၤန့ၣ် မၢဝဲဒၣ်ပျဲခံဂၤဖီၣ်န့ၣ်နီၤ. မ့ၢ်ဘၣ်ဃးဒီးလၢအဝဲဒုးလ့ၤတက့ၤလၢတဖီၣ်ဘၣ်နီၤ. ဖီၣ်လီၤမ့ၢ်တၢ်တုၤလၢဝဲတဲစီၤပၤဖိမုၣ်ဝံၤအလီၢ်ဒီး လၢမုၢ်ဝါထီၣ်လီၤဒီး ဝဲမုၢ်တဝါတဘၣ်န့ၣ် ဝဲက့ၤလီၤနီၤတဲဝဲ အက့ၤလီၤဒီးပှၤ ဒ်သိးဒီးဝဲက့ၤန့ၣ် ဝဲက့ၤတဂၤလီၤနီၤ. က့ၤတဂၤလီၤဒီး ဒ်သိးဒီးအပျဲၢ်ခံဂၤန့ၣ် မၢဝဲဒၣ်တၢ်ဖီၣ်က့ၤထါကျ့ၤလီၢ်ခံဒီးနီၤ. ဖီၣ်ထါကျ့ၤလီၢ်ခံလီၤဒီးတၢ် မုၢ်ဂီၤခီ မုၢ်ဝါ မိၢ်မိၢ်နီၢ်နီၢ်လၢတၢ် မၤထါစံၣ်လီၤလီၤဒီး ပှၤအီၣ်မ့ၤအီထံ အီၣ်မ့ၤအီထံလီၤဒီး မ့ၢ်ဘၣ်ဃးဒီးလၢနီၢ်ပၤမုၣ်ဖိန့ၣ် ဟးဃုကွၢ်ဝဲဒၣ် ဖိၣ်ဃဲကၠီတခွံၣ်ဘဲတထံၣ်ဝဲဒၣ်ဘၣ်နီၤ. တမ့ၢ်လၢတထံၣ်ဘၣ်လီၤဒီး ပှၤဟးဃုစးဝဲဒၣ်န့ၣ် ဟးဃုစး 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 ဟးဃုစးဒီး ဟးဃုစးတဘၣ်ဘၣ် တပှၤ ဒ်သိးလၢအဝဲစးဝဲဒၣ်လၢအတကိးခံဂၤလၢအပီၢ်လီၤခံဝဲဒၣ်ဆူၣ်ဆူၣ်အပျဲၢ်ခံဂၤန့ၣ် အဝဲစးဝဲဒၣ်မ့ၢ်ဘၣ်ခွါဧၢ တဲတၢ်လၢ ဖိၣ်ဃဲတဂၤန့ၣ် မၤတၢ်လဲၤဖဲလဲၣ် ဖိၣ်ဃဲတဂၤန့ၣ် သ့ၣ်ညါဘၣ်နၤ တဲဝဲဒၣ်တၢ်ကက့ၤလံ တဲဝဲဒၣ် တၢ်မနုၤဃီ တဲဝဲဒၣ်တမံၤဘၣ်ဒီး ဘၣ်ဒီး တၢ်ကက့ၤ တဲဝဲဒၣ်တၢ်လၢဖိၣ်ဃဲတဂၤန့ၣ် မ့ၢ်အမံၤအသၣ်ယဲၢ်လဲၣ် တဲဝဲဒၣ် မ့မ့ၢ်ကသိးလၢမုၢ်ကီၢ်တဃၣ်ဒုးသးသ့ၣ်ညါဝဲ တဲမ့ၢ်တဃၣ်ညါဒုးသးတသ့ၣ်ညါဘၣ် မ့ၢ်တၢ်မံၤတၢ်သၣ်ယဲၢ်လဲၣ် တဲဝဲဒၣ်သးအိၣ်ဒီးလၢနီၢ်ဆံးဆံးလီၤမး ဖိၣ်ဃဲတဂၤ သးအိၣ်ဒီးလၢနီၢ်ဆံးဆံးန့ၣ် အမိၢ်ပၢ်ကိးန့ၢ်အီၤလၢခွံၣ်ဘဲခွံၣ်ဘဲလီၤမး ကၠီခွံၣ်ဘဲ ကၠီခွံၣ်ဘဲ တၢ်တုၤလၢအမိၢ်သံပၢ်သံဝံၤလၢဘျီတဂၤကိးဝဲဒၣ်လၢကၠီတခွံၣ်ဘဲန့ၣ် မၤတဘၣ်ဘၣ် တဲဝဲနီၢ်ပၤမုၣ်ဖိ တၢ်သရၣ်န့ၣ်ဒုး မၤတဂ့ၤ တဲဝဲဒၣ် ဒ်သိးပှၤကညီဒ်သိးလၢသးသရၣ်န့ၣ် တဲဝဲဒၣ် တၢ်လၢပှၤဖိၣ်ဃဲပှၤလီၤမိၢ်န့ၣ် တလိၣ်မၤဘၣ် နကဝဲဒီး နကဲလၢလိၣ် နကဲလၢပၢ် နဒ်သိးဒီးနလူၤအီၤဒီးနလိၣ်လၢပၢ်ဒ်သိးသိးန့ၣ် ပှၤမ့ၢ်ဘၣ်တဲဒီးလၢထါတဖျၢၣ်န့ၣ် တဲဝဲ သ့ၣ်ဒဲဒိၣ်လူၤလီၢ်လူၤလီၢ်ဒီး နလူၤလူၤလၢသ့ၣ်ဒဲဆံးဒီး နကါတပျီၤဝဲသ့ၣ်ဧါ တဲဝဲဒၣ် သ့ၣ်ဒဲဒိၣ်လူၤလီၢ်လူၤလီၢ် လူၤသ့ၣ်ဒဲဆံးကါတပျီၤ တဲဝဲ နမ့ၢ်လူၤလၢသ့ၣ်ဒဲဆံးဒီး နကါတပျီၤလီၤ တဲ နကဘၣ်လူၤလၢသ့ၣ်ဒဲဒိၣ်ဒ်သိးသိးလီၤ. နကဲလၢကၠီၤလိၣ်မုၣ်ကၠီၤပၤမုၣ်ဒီး နကဘၣ်မၤလၢကၠီၤလိၣ်ဖိခွါကၠီၤပၤဖိခွါ နကမၤလၢ ယသရၣ်ဖိၣ်ဃဲဒီး အဝဲန့ၣ်ဒုး နမိၢ်နပၢ်သ့ၣ်ကတဲဆါနၤဖးကျးယၤ တဲ နကဲလၢ ကၠီၤလိၣ်ဖိမုၣ်ကၠီၤပၤဖိမုၣ်ဒ်သိးဒီး နမၤဘျီၣ်နမိၢ်မဲာ် နမၤဘျီၣ်နပၢ်မဲာ်လီၤ တဲဝဲ ပှၤတဲဝဲဒၣ်တမ့ၢ်ဘၣ် ခွါနတဲမးတၢ်ဒုးလီၤဂာ်လီၤမၤသး လီၤကျီၢ်လီၤမၤသးဒီး နသရၣ်ကၠီတခွံဘဲန့ၣ် တဲဝဲ ဘၣ်ဒီးတၢ်ပိၢ်တၢ်တဲသ့ၣ် သုကန့ၢ်ညီအသရၣ်တဂၤဃီဧါဒီး ဒ်သိးဒီးကၠီဖိၣ်ဃဲအပျဲၢ်ခံဂၤန့ၣ် တဲအီၤ သရၣ်တဂၤဃီဒုးတမ့ၢ်ကဲဘၣ်, တၢ်ဒ်သိးဒီးပတၢ်ထံၣ်ဂီၤဒုးဘၣ်ဒီးလီၤကျီလိာ်သးက့, တဲဝဲဒၣ် ဒ်သိးဒီးနဲဒၣ်ဃီဒုး အတကြၢးတတၢ်ဘၣ်မး, တဲဝဲတကြၢးတၢ်ဝဲဒၣ်လၢပှၤတၢ်အိၣ်တၢ်ယၢၤလၢပှၤသွဲၣ်ခိၣ်ဖိခွါကၠီၤပၤဖိခွါန့ၣ်, နမ့ၢ်မၤစ့ၢ်ကီးလၢ အကါအံၤဒုး ဒ်သိးဒီးနလီၤလၢနရၤခံဒၣ်, တဲဝဲနကဘၣ်သူၣ်ကဘၣ်ကီ လီၤဒၣ်ဝဲ, တဲဝဲတဘၣ်ကိၢ်ဘၣ်က့ၤတဲဘၣ်န့ၣ်, နမ့ၢ်တအဲၣ်ယၤဝဲနာ်က့ဒုး သးကလူၤနၤတုၤလၢအန့ၣ်လီၤ. တဘျီန့ၣ် ပှၤဝဲကးဝဲဒၣ်တၢ်လီၢ်တၢ်ကျဲနီၤ, ကးဝဲဒၣ်တၢ်လီၢ်တၢ်ကျဲတၢ်အံၤ, ပှၤဖိၣ်ဃဲအတကိးခံဂၤန့ၣ်နီၤ တၢ်အံၤမ့ၢ်တတဲဘၣ်ဒီးတဂ့ၤဘၣ်နီၤ, မ့ၢ်တတဲအီၤဒီး မ့ၢ်တတဲလၢ မ့ၢ်အီၣ်လံၣ်အီၣ်လီအဂီၢ်ဒီး တၢ်လၢကၠီၤလိၣ်ကၠီၤပၤအိၣ်ဒီးပျဲၢ်အိၣ်ဒီးဘီၣ်, ပမ့ၢ်အီၣ်လံၣ်အီၣ်လီန့ၣ်ဒီး တၢ်ကမၤသံဘၣ်ဃီပှၤ, ဆိကမိၣ်ဝဲ. ဘျီညါခဲန့ၣ် ဝဲတဲဘၣ်ဝဲယိယိနီၤ, ဘၣ်ဃးဒီးအိၣ်လၢသဝီလၢန့ၣ်တဖျၢၣ်န့ၣ် တဲဝဲ, ဘၣ်ဃးလၢသဝီတဖျၢၣ်န့ၣ် သဝီဖးဒိၣ်ညါခဲ သဝီန့ၣ် ပှၤဟံၣ်ဖိန့ၣ်အိၣ်လၢကယၤညါ တဲဝဲဒၣ် တနၤမ့ၢ်က့ၤဒီးနမ့ၢ်လဲၤဘၣ်တဘျီလၢ်လၢ်န့ၣ် တဲဝဲဒၣ် နလဲၤကိးအမံၤန့ၣ် ပှၤသ့ၣ်ညါဒီးဟံၣ်ဒီးဃီလီၤ တဲဝဲဒၣ်. ဘၣ်ဃးလၢ ဖိၣ်ဃဲခွံဘဲန့ၣ် တဲဝဲဒၣ် အိၣ်လၢန့ၣ်န့ၣ် ဘၣ်ဃးလၢကဲဝဲဒၣ် မုၣ်ကနီၤခိၣ်ဖိသၣ်ခွါခိၣ်ယဲလီၤ. ဘၣ်ဃးလၢလဲၤဖံးလဲၤမၤမ့ၢ်ဂ့ၤ, လဲၤမၤဘူၣ်လဲၤမၤဘါဂ့ၤမ့ၢ်ဂ့ၤ, ပှၤသံပှၤပှၢ်မ့ၢ်ဂ့ၤ, တဲဝဲလဲၤလၢကၠီမ့ၢ်ဂ့ၤ, လဲၤလၢဖၠၣ်မ့ၢ်ဂ့ၤ, လဲၤလၢတရီၢ်မ့ၢ်ဂ့ၤ, ဘၣ်ဃးန့ၣ် အဝဲမၤစၢၤကိးမံၤဒဲး တဲပှၤသ့ၣ်ညါအီၤဒီးဟံၣ်ဒီးဃီလီၤ. ဘၣ်ဃးလၢခွံဘဲ ခွံဘဲန့ၣ် ဖိဒိၣ်ခွံဘဲဧါ, တနီၤကၠီခွံဘဲဧါ, လံၤခွံဘဲန့ၣ်လီၤ. ပှၤသ့ၣ်ညါအီၤဒီသဝီညါ တဲဝဲဒၣ် ယတဲနၤဒုးတၢ်ဆၢကတီၢ်ဒ်ယၤလံ, တဲဒၣ်မ့ၢ်အထီၣ်ထီလံ, ပကဘၣ်က့ၤလီၤ. နတဲပၠးဒုးသးကဘၣ်လဲၤဟးလီၤအိၣ်တထံၣ်, တဲဝဲ. ဘျီညါခဲန့ၣ် တဲဒၣ်ဝံၤဘျီဒုး ထုးဖးလိာ်သးန့ၣ်နီၤ, ထုးဖးသးက့ၤဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်, တုၤမ့ၢ်က့ၤလၢတဂၤလၢလီၢ်တဂၤလၢလီၢ်ဘျီဒုးတၢ်, ဒ်သိးနီၢ်ပၤမုၣ်ဖိန့ၣ် သူၣ်တမုာ်သးတမုာ်ဘၣ်, သူၣ်တမုာ်သးတမုာ်ဘျီဒုးတၢ်, ဝဲဃ့ဒီးဝဲတၢ်ခွဲးတၢ်ယာ်လၢအပၢ်န့ၣ်နီၤ. ဃ့ဒီးဝဲတၢ်ခွဲးတၢ်ယာ်လၢအပၢ်န့ၣ်, တဲဝဲဒၣ်မ့ၢ်ဘၣ် ပၢ်ဧၢနၤ, ခါဒုးသးတၢ်လိၣ်သးတၢ်မုာ်ဒုးအိၣ်ဝဲဒၣ်တမံၤ, တဲဝဲဒၣ်, သးတၢ်လိၣ်သးတၢ်မုာ်ဒုးအိၣ်ဝဲဒၣ်တမံၤ, ဒ်သိးဒီးဟဲဝံပာ်န့ၢ်ဝဲဒၣ်လၢမူကီၢ်တဃၣ်ခီၣ်ထံးခါန့ၣ် တဲဝဲဒၣ်, ခါဒုးသးတၢ်လိၣ်ဘၣ်လီၤကီးဒုး, ကြၢးဘၣ်လၢနမၤစၢၤယၤ ဖိမုၣ် နတၢ်ဂ့ၢ်တၢ်ကျိၤန့ၣ် နတဲတၢ်တဘျီညါခဲအံၤ အလီၤတိၢ်လီၤဆီ လီၤတိၢ်လီၤလးဘၣ်ယၤဒိၣ်လဲၣ် တဲဝဲဒၣ်. နတၢ်ဂ့ၢ်တၢ်ကျိၤန့ၣ် နတဲဝဲကွၢ်မ့ၢ်မုာ်မ့ၢ်နီၢ်ဒၣ်ဧါ. တဘျီညါခဲန့ၣ် ဝဲတဲပၠးဝဲဒၣ်အပၢ်န့ၣ်နီၤ တတီၤဘၣ်တတီၤ, တတီၤဘၣ်တတီၤန့ၣ်နီၤ, လၢမုၢ်ကီၢ်တဃၣ် မုၢ်ကီၢ်တဃၣ်န့ၣ် ဝဲတဲပၠးဝဲဒၣ် လၢမုၢ်ကီၢ်တဃၣ်န့ၣ် ဝဲတဲပၠးဝဲဒၣ်တတီၤ တတီၤ တတီၤ တတီၤလီၤဒုးပၢၢ်တုၤဝဲဒၣ်လၢ သးလဲၤသးမၢဝဲဒၣ်မိၤဆိလဲၤခးသံကဆီဝါန့ၣ် တဲဝဲဒၣ် အံၤဘၣ်ဃးကဆီဝါန့ၣ် အမဲန့ၣ် မိၤဆိကပာ်ဟးကဆီန့ၢ်သး တၢ်သးမၢလီၤဒီး ဘၣ်ဃးဒီးလၢသးဝၤကဆီဝါန့ၣ် အတၢ်သံဒုးကတၢၢ်ထီၣ်ဝဲဒၣ်လံ တဲဝဲဒၣ်. ခါဒုးသးမိၣ်သးအီၤန့ၣ် သးမိၣ်သးပီဒီးဒ်သိးလၢညါတဘျီဒီး လၢမုၢ်ကီၢ်တဃၣ်န့ၣ်တဘျီဒီး တနၢ်မ့ၢ်က့ၤဒီးလၢမုၢ်ကီၢ်တဃၣ်န့ၣ် သးမၤဘၣ်အီၤဒီးဆါတလၢ ဖဲတဃၣ်ညါအံၤ သးဆိကမိၣ်လၢသးကလဲၤတူၢ်လိာ်က့ၤတၢ်တၢ်ဒဲးဘးမး, သးမ့ၢ်တတူၢ်လိာ်က့ၤဘၣ်ဒုးဘၣ်ဒီး တၢ်တၢ်ဒဲးဘးဒီးလၢာ်တသ့န့ၢ်သးဘၣ် တဲဝဲဒၣ်. ပှၤဘျီညါခဲန့ၣ် စီၤပၤဒုး ဆိကမိၣ်အါထီၣ်က့ၤ နတဲဝဲဒၣ် မ့ၢ်ဘၣ်ဖိမုၣ်နဒိၣ်တၢ်ခါခါအံၤလီၤဒီး ခီဒုးနပုၢ်အိၣ်ဒီးနဝဲၢ်အိၣ်တဲဝဲ, နပုၢ်အိၣ်နဝဲၢ်အိၣ် တဘၣ်လိၣ်ဆိကမိၣ်ဆံးတဘၣ်တဲဝဲဒၣ်. တၢ်လၢတၢ်ပိာ်ခွါတဂၤန့ၣ် အကတၢၢ်ထီၣ်ဖဲလဲၣ်ခီလဲၣ် နသ့ၣ်ညါနၢ်ဟူဘၣ်ဧါ. ယသ့ၣ်ညါနၢ်ဟူ တဲ မ့ၢ်လၢနမ့ၢ်သ့ၣ်ညါနၢ်ဟူခီန့ၣ် ကိးထီၣ်နပျဲၢ်ကိးနဘီၣ်န့ၣ် လဲၤကၢ်ခီ တဲဝဲ. တဘျီညါခဲန့ၣ် မ့မ့ၢ်ဘၣ်တဲလၢ နီၢ်ပၤမုၣ်ဖိန့ၣ် ကိးထီၣ်ဝဲဒၣ်ပျဲၢ်ကိးထီၣ်အဘီၣ်န့ၣ် လဲၤဝဲဒၣ်န့ၣ်နီၤ. ကၠီထီၣ်ဝဲဒီးတၢ်အီၣ်တၢ်အီဒီးလၢ မီတီတၢၢ်ပူၤမီတီကါဝဲန့ၣ်နီၤ ကၠီထီၣ်ဝဲတၢ်အီၣ်တၢ်အီလၢလၢပှဲၤပှဲၤနီၤ. ကၠီထီၣ်ဝဲတၢ်အီၣ်တၢ်အီလၢလၢပှဲၤပှဲၤလီၤဒုးလဲၤဝဲဒၣ်န့ၣ် လဲၤကၢ် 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 တုၤဝဲလၢသဝီဖးဒိၣ်လၢန့ၣ်နီၤ. တုၤဝဲလၢသဝီဖးဒိၣ်လၢန့ၣ်တၢ် အဝဲကးဝဲဒၣ်တမ့ၢ်ဘၣ် မုၢ်ဂၤသ့ၣ်ဖါတံၢ်သ့ၣ်ဘၣ်ဃးဒီးလၢ ဖိၣ်ဃဲခွံဘဲန့ၣ် မ့ၢ်ဖဲလဲၣ်တီၤလဲၣ်. တဲဝဲဒၣ်တၢ်အိၣ်လၢသဝီခံလီၤတီၤန့ၣ်မး ဖိဒိၣ်မုၣ်, ဒီးနကဲလၢကၠီၤလိၣ်ကၠီၤပၤဘၣ်ဒီး နဟဲကးဒီးလၢဖိၣ်ဃဲတဂၤန့ၣ် နတၢ်လိၣ်တၢ်မုၢ်အိၣ်မနုၤလဲၣ်. တၢ်လိၣ်တၢ်မုၢ်ဒုးအိၣ် တဲဒၣ်လၢညါခါန့ၣ် တၢ်တဲသးလၢတၢ်ကလဲၤကဲန့ၢ်သးပျဲၢ်မး, အဝဲတ့ဒီးစီၤပၤဖိမုၣ်န့ၣ် အဝဲတဲအီၣ်လံာ်တဲအီၣ်လီကန့ၣ်နီၤ. ပှၤတဘျီညါခဲန့ၣ် ဒ်သိးဒီး အဝဲလဲၤလဲၤလဲၤတုၤဝဲဒၣ်လၢဖိၣ်ဃဲဒၢးန့ၣ်နီၤ. ဖိၣ်ဃဲဃီဒီး မုၢ်ဆါခီဒီး ဘၣ်လၢတအိၣ်ဘၣ်နီၤ, ဘၣ်လၢတအိၣ်ဘၣ်ဘျီဒုးတၢ် လဲၤကွၢ်ကျီၢ် လဲၤကွၢ်ပနၢ် လဲၤကွၢ်ကျီၢ် လဲၤကွၢ်ပနၢ်ပၢၢ်တုၤဝဲဒီး မုၢ်ဘၣ်န့ၣ်နီၤ, မုၢ်ဘၣ်လီၤဒုးတၢ် ဒ်သိးဒီးနီၢ်ပၤမုၣ်ဖိဒုး ဝဲရဲၣ်လီၤပာ်ဝဲဒၣ်တၢ်အီၣ်တၢ်အီဖဲ ဖိၣ်ဃဲဟံၣ်ခီၣ်ထံးန့ၣ်နီၤ. ရဲၣ်လီၤပာ်ဝဲတၢ်အီၣ်တၢ်အီတဂ့ၢ်ဘၣ်တဂ့ၢ် တဂ့ၢ်ဘၣ်တဂ့ၢ် တၢ်အီၣ်တၢ်အီလၢဝံၣ်ဝံၣ်ဆၢဆၢဘၢဘၢခဲလၢာ်နီၤ. ပှၤရဲၣ်လီၤပာ်ဝံၤလံ, အဝံၤလံဘၣ်ဃးဒီးလၢဖိၣ်ဃဲဒီးပျဲၢ်ခံဂၤဘျီဒီး ဘၣ်ဃးလၢလဲၤကွၢ်ကျီၢ်လဲၤကွၢ်ပနၢ်ဒီးဟးက့ၤလံနီၤ, ဟးက့ၤလီၤဒုးတၢ် ကွၢ်ဝဲဒၣ်ကလဲၣ်နီၤ, ပှၤစီၤဒုးတဲနကၢၢ်ပာ်တကဲနီၤ. တုၤမ့ၢ်လၢပှၤဟဲထံၣ်ဝဲဒၣ်ဖိၣ်ဃဲဒီးဖိၣ်ဃဲလီၢ်လၢတၢ် လဲၤထီၣ်ခွဲလံၤခွဲပျီဝဲဒၣ်နီၤ, ထိးဝဲသ့ၣ်ဘၣ်ခိၣ် ထိးဝဲမတၤခိၣ်ကနၤနီၤ, ဖိၣ်ဃဲန့ၣ်က့ၤတဲဝဲဒၣ်တ့ထီၣ်ဒီးကနၤယလီၤနီၤ, တမ့ၢ်လၢဝၣ်ယဲဘၣ် တ့ဝဲဒၣ်လၢသ့ၣ်ဒုးခံကထၢယလီၤနီၤ, တ့ဝဲဒၣ်ခံကထၢ ဘၣ်ဃးဒီးလၢဟံၣ်ခီၣ်ထံးဒုးအိၣ်ထိးစဲးဖီခါအဂ့ၢ်ကျိၤယလီၤနီၤ, ဘၣ်ဃးဒီးကါဒုးအိၣ်ယဲတခိၣ်ခံခိၣ် စဲးကဲတခိၣ်ခံခိၣ်နီၤ, ဘၣ်ဃးဒီးကျီၢ်ကရၢပနၢ်ကရၢဒုးအိၣ်တဘျုးဖျၢၣ်ညါခဲနီၤ, တၢ်မၤသးလၢကဆီဒုးတအိၣ်ဘၣ်နီၤ, မ့မ့ၢ်လၢကျီၢ်ပနၢ်လၢစ့လီၢ်နၤလီၢ်ဒုးအိၣ်ဒီဒူၣ်နီၤ, ဘုဖီတဖျၢၣ်ဒိၣ် တဖျၢၣ်ဒိၣ်ယလီၤနီၤ. ဘျီဒုးခွဲလီၤန့ၢ်ဖိၣ်ဃဲဒီးဖိၣ်ဃဲလီၢ် ကစဲကဆီမၤကစဲကဆီဝဲတဟံၣ်ခီၣ်ထံးမတၤပျီညွၢ်လၢနီၤ, တုၤမ့ၢ်လၢမၤလီၤပာ်တၢ်အီၣ်တၢ်အီဖိၣ်ဃဲဒီးဟဲက့ၤတုၤလံ, မုၢ်ဘၣ်န့ၣ်နီၤ, မုၢ်ဘၣ်လီၤဒီးဟဲက့ၤတုၤလံ, ဟဲက့ၤကွၢ်ကၠိဝဲဒၣ်န့ၣ် ပၢၢ်ဒီးပှၤဟးဖျါရၤလံ တဲဝဲ, ခွါဖိ ဒီးခီၣ်ထံး, ကိးလၢခွါဖိ တဲပကဲန့ၢ်ပျဲၢ်လီၤဘၣ် ကိးလၢပျဲၢ်လီၤဒီး ပှၤက့ၤဘၣ်ကဘိဧါနၤ တဲဝဲပျဲၢ်ကန့ၣ်, အပျဲၢ်တဲဘၣ်နီတမံၤလၢပှၤဟဲလၢပတၢ်လီၢ်ဒီး ပဘၣ်ပျံၤဘၣ်ဘၣ်န့ၣ်, ဒ်သိးဒီးဒီသကိးသၢဂၤန့ၣ် တဲဝဲဒၣ်မ့ၢ်ဘၣ်ဃးလၢ ဖိၣ်ဃဲတခွံၣ်ဘဲန့ၣ်နီၤ, ဒီးအပျဲၢ်ခံဂၤန့ၣ် မ့ၢ်ဘၣ်ဃးလၢ ဖံဘၣ်ခိၣ်ဒီးဝံဃာ်ဝဲဒၣ်ဒီး နးဖးထီတဂၤတဘ့ၣ်အဘၣ်လီၤနီၤ, ဟးထီၣ်ဟးလီၤန့ၣ် နးဖးထီတဘ့ၣ်န့ၣ် တပျၢ်ဘၣ်တၢ်ယလီၤနီၤ. ဒ်သိးဒီးအပျဲၢ်ခံဂၤန့ၣ် တဲဝဲအါ ပဝဲဒုး ပဝံဒီးနးဖးထီတဂၤတဘ့ၣ်ညါခဲန့ၣ် နကဘၣ်ပျံၤတၢ်လီၢ်အိၣ်ဝဲသ့လဲၣ်နၤ, ဘၣ်က့ၤဝဲဒီး လီၤဘဲလံန့ၣ် ဘၣ်က့ၤဝဲဒီးသ့ဝဲလဲၣ် တဲဝဲ. အိၣ်ဒီး တဲအါန့ၣ်က့ၤ က့ၤနၤလၢညါဒ်ဧါ, ပျဲၢ်, ဘျီန့ၣ်အပျဲၢ်က့ၤ, က့ၤ က့ၤ ကွၢ်ဝဲဒၣ်ပှၤပဟးဖျါတဂၤဒီး လီၤဂာ်မးလၢနီၢ်ပၤမုၣ်ဖိလဲၣ် နတဲဝဲဒၣ်နၤတရၣ် အမ့ၢ်ဝဲ တဲနီၢ်ပၤမုၣ်ဖိဒီးဟဲကဘၣ်ဝဲလဲၣ်. အပျဲၢ်ခံဂၤန့ၣ် တဲမ့ၢ်ဟဲဝဲဟဲဘၣ်ဝဲဟဲကးဟဲကး, အဟဲမ့ၢ်ဘၣ်ဒီးပှၤကတဲဘၣ်လီၤတံၢ်န့ၣ်ဘၣ်အိၣ်တဂၤ, တဲဝဲဒၣ်. အတအိၣ်ဘၣ်ကဟဲဘၣ်လီၤ တဲပှၤကဲလၢကၠီလိၣ် ပှၤကဲလၢကၠီပၤန့ၣ်, ပှၤဟဲဃုဝဲဘၣ်လီၤ အိၣ်ဒီးပှၤပျဲၢ်ဂၤဘီၣ်အါဒီး, အိၣ်ဒီးဘၣ်, တဲန့ၣ်ဘၣ်ဒီးကမ့ၢ်ကဲတဲဝဲ, ဒီးတၢ်လိၣ်တၢ်မုာ်အိၣ်မဒုလဲၣ်ဟဲလၢယအိၣ်ခီန့ၣ်, တၢ်လၢ တၢ်မ့ၢ်ဟဲလၢနအိၣ်ဘျီဒီး တၢ်လၢနၤန့ၣ် နကဲဝဲဒၣ်ဂုၢ်ဖးဒိၣ်မး တဲဒၣ်, အခီၣ်မ့ၢ် နခီၣ်မ့ၢ်မ့ၢ်ကွၢ်လီၤန့ၣ် အဆၣ်န့ၣ် ကဘၣ်ဟဲလၢနအိၣ်လီၤ တဲဝဲဒၣ်. အအံၤန့ၣ် ဒ်သိးဒီးနခီၣ်မ့ၢ်တဘ့ၣ်န့ၣ် ကွၢ်လီၤဒီး ကပၤမ့ၢ်န့ၣ် ကဘၣ်ဟဲလၢနအိၣ်လီၤ တဲဝဲဒၣ်. နခီၣ်မ့ၢ်ဖိဘ့ၣ်န့ၣ် ကဘၣ်ကွၢ်လံ တဲဝဲဒၣ်. တၢ်န့ၣ်နခီၣ်မ့ၢ်ဖိတဘ့ၣ်န့ၣ် အကွၢ်လီၤဒီး ကပၤမ့ၢ်န့ၣ် အိၣ်တသ့ဘၣ်န့ၣ် ကဘၣ်ဟဲလၢနအိၣ်လီၤ တဲဝဲ. အပျဲၢ်န့ၣ်တဲကြီတၢ်ကန့ၣ်တဂ့ၤ တဲဝဲ. ပခီၣ်မ့ၢ်ယါလီၤ ပထံၣ်ဒီး, ယတဲခီတဲယဲၢ်မး တဲဝဲ တၢ်လၢထံၣ်န့ၣ် ယကိးပျီနၤလၢခီၣ်မ့ၢ်ယါန့ၣ်မး. တဲဝဲ မ့ၢ်ဝဲလၢနသးတမၤဘၣ် တဲဘၣ်ဃးလၢစီၤပၤဖိမုၣ်ဒီး ပှၤသူၣ်ဘၣ်ပှၤသးတဂ့ၤဘၣ်ဒီး သးတမၤဘၣ်နီတစဲးဘၣ် တဲဝဲ. အပျဲၢ်တဲအီၤ မၤဂ့ၤတမၤဂ့ၤမး သရၣ်, တၢ်တုၤလၢပှၤဟဲလၢနအိၣ်ဘျီဒီး ယဆိကမိၣ်ဒီးဘၣ်နီၤ နစံၣ်တပူၤနဟးတပူၤဘၣ်. စံၣ်ပူၤဟးပူၤဒီး က့ၤကွၢ်ကွၢ်တဘျီသၢ တဲဝဲ မ့ၢ်တမၤ မ့ၢ်တ ပဝဲဒ်ယသးဝဲဒီးသးတမၤဘၣ် သးအိၣ်ဖှိၣ်သီၣ်ခွါပှၤ တဲဝဲ, တဲဆံးဆံးလီၤဒီး တဘျီန့ၣ်ပှၤ တဲဝဲက့ၤ က့ၤက့ၤအီၤတုၤဝဲန့ၣ်နီၤ, တုၤလီၤဒုးသး စီၤပၤပျဲၢ်န့ၣ် နီၢ်ပၤမုၣ်ပျဲၢ်န့ၣ်နီၤ ဒီးတဖိလဲၤမူထီၣ်ဝဲဒၣ်ဖိၣ်ဃဲတခွံၣ်ဘဲန့ၣ်နီၤ, ဒီးပျဲၢ်ခံဂၤန့ၣ် တဖိလဲၤသ့ဃၢၤန့ၢ်ဒၣ်စုန့ၣ် ဟဲက့ၤကၠီလၢတၢ်အီၣ်ဂီၤထံးန့ၣ်နီၤ, ဟဲက့ၤကၠီလၢတၢ်အီၣ်ဂီၤထံး တၢ်ဘ့ၣ်လီၤန့ၢ်ဝဲအကူကါန့ၣ် ထိးန့ၢ်ဝဲဒၣ်အလိၤယီၢ်မတၤကနၣ်နီၤ, ဒ်သိးအပျဲၢ်နီၢ်ပၤမုၣ်ဖိန့ၣ်မၢလီၤနီၤ. ပှၤနီၢ်ပၤမုၣ်ဖိန့ၣ်မၢလီၤဝဲဒၣ်ဒီး အပျဲၢ်န့ၣ်မၤလၢပှဲၤအံၤလီၤ. တဘျီန့ၣ် ထိးန့ၢ်ဝဲလိၤကလံၤကလဲန့ၢ်ဝံၤလံ ဘျီန့ၣ်တၢ် ဆ့ၣ်နီၤအီၣ်ဝဲမ့ၤအီၣ်ဝဲထံနီၤ, ဆ့ၣ်နီၤအီၣ်မ့ၤအီထံန့ၣ် နီၢ်ပၤမုၣ်ဖိတဲအီၤတမ့ၢ်ဘၣ်, ခွံဘဲဧၢ, ယဟဲဃ့ဝံသးစူၤနၤလီၢ်ခံကတၢၢ်လီၤ, တဲဝဲကြၢးဘၣ်လၢနဘၣ်တူၢ်လီၤခီၣ်ဆၢယၤမး နဃ့ဝံသးစူၤယၤဘၣ်မနုၤလဲၣ်, နီၢ်ပၤမုၣ်ဖိတဲဝဲ, လၢမုၢ်ကီၢ်ခီၣ်ထံးခါန့ၣ် သးလူၤဘၣ်နသးန့ၣ်, တုၤမ့ၢ်လၢနသံန့ၣ် တဲဝဲဒၣ်, တုၤမ့ၢ်လၢနကိးသံဒီးသးန့ၣ် ယလဲၤမၤန့ၢ်မးနတၢ်အီၣ်တၢ်အီလၢဝံၣ်ဝံၣ်ဆၢဆၢဝံၣ်ဝံၣ်ဘဲဘဲ, နကကိးသံဒီးသးန့ၣ် နကကိးသံလီၤသးလီၤ. ယဆိကမိၣ်သးဒီးယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ယတအဲၣ်နၤလၢၤဘၣ်. ယမ့ၢ်သ့ၣ်ညါနီၣ်လၢ နမုၢ်ကီၢ်တဃၣ်န့ၣ် ကဆီဝါမုၣ်တဒုန့ၣ်, နကဟဲကဲပှၤကညီနာ်က့ခံဃၣ်သၢဃၣ်န့ၣ် သးမ့ၢ်သ့ၣ်ညါနီၣ်လၢ မုၢ်ကီၢ်တဃၣ် မုၢ်ကီၢ်တဃၣ်န့ၣ် ကဆီဝါမုၣ်န့ၣ် သးတအဲၣ်ဒိးပီဒီးနၤလၢၤဘၣ်. အအံၤန့ၣ် သးမ့ၢ်ဘၣ်အဲၣ်နၤနၤတူၢ်တူၢ်န့ၣ် သးအိၣ်တဂၤသၣ်သးကကဲဝဲဒၣ်ဖိသၣ်ခွါပှၢ်လီၤ, တဲဝဲဒၣ်. တဘျီညါခဲန့ၣ် နီၢ်ပၤမုၣ်ဖိန့ၣ် တအီၣ်လၢၤမ့ၤဘၣ်, တအီၣ်လၢၤမ့ၤအဘျီဒီး ပှၤဖိၣ်ဃဲခွံဘဲန့ၣ် ဝဲဆိကမိၣ်အါတၢ်က့ၤ နအိၣ်မးဒီးကပျဲၢ်အဘျီဒီဒူၣ်ညါဒီး, တဲဝဲဒၣ်မ့ၢ်ဘၣ် နီၢ်ပၤမုၣ်ဖိ အီၣ်မ့ၤကၢ်ခီ အီၣ်မ့ၤကၢ်ခီ, တဲဝဲတဘၣ်ဆိကမိၣ်လၢယတၢ်တဲဘၣ် တဲဝဲ, နမ့ၢ်ဆိကမိၣ်ယတၢ်တဲနာ်က့ ယတဲနၤဘၣ်နလီၤလီၤ တဲဝဲ တမ့ၢ်လၢအတပျံၤတပျၢ်ဘၣ်. ဒ်သိးဒီးနီၢ်ပၤမုၣ်ဖိန့ၣ်တဲအီၤ, နတဲနၤဘၣ်ယလီၢ်ဒီးဘၣ်ယလီၢ်, ဒ်သိးဒီး ယတဲနၤလၢညါခါန့ၣ်ဒီး တၢ်လၢအလဲၤပူၤကွံာ်န့ၣ် မၤဟးသီထီၣ်လၢတဂ့ၤ, တၢ်လၢအလဲၤပူၤကွံာ်န့ၣ် လဲၤပူၤကွံာ်ဒၣ်ဝဲ, တလိၣ်ဟးက့ၤကဒါလၢလီၢ်ခံဘၣ်. နမ့ၢ်ဟးက့ၤကဒါလီၢ်ခံဒီး ဒ်သိးဒီး နထံၣ်ဝဲဒၣ်တၢ်ခီမဲာ်လီၢ် တၢ်ခီကြီလီၢ်ဒီး တၢ်ပူၤလီၢ်လီၢ်လံၤန့ၣ် ဒ်သိးဝဲဘျါတသ့ဘၣ်, တဲဝဲ တဘၣ်လိၣ်ဆိကမိၣ်ကန့ၣ်ဘၣ်. တဆိကမိၣ်ကန့ၣ်ဘၣ်, ကန့ၣ်အီၣ်ကွံာ်မ့ၤအီၤ တဲဝဲ အီၣ်ကွံာ်, ဘၣ်အီၣ်ယုာ်နၤ, နမ့ၢ်တအီၣ်ယုာ်အီၤဒီး နတအီၣ်တသ့လၢၤဘၣ် တဲဝဲ. ဝဲအီၣ်ဝဲဒၣ်န့ၣ်နီၤ, ဝဲအီၣ်ဝဲဒီး အီၣ်နၤအီၣ်လၢသူၣ်တဂ့ၤသးတဝါယဘၣ်နီၤ, ဖိၣ်ဃဲန့ၣ် ပှၤဝဲသးက့ၣ်ယၤတဂၤန့ၣ် သးက့ၣ်ဝဲတဲတဲနီၤ. ဘၣ်ဃးဒီးလၢ နီၢ်ပၤမုၣ်ဖိန့ၣ် ပှၤတၢ်လူၤဘၣ်ဒီးလူၤလၢတဲတဲလီၤနီၤ. လူၤကးလူၤတဲ လူၤကးလူၤတဲဝဲဒၣ်န့ၣ် ပၢၢ်တုၤလၢဝဲတဲဝဲဒၣ်န့ၣ်နီၤ, နီၢ်ပၤမုၣ်ဖိကတဲတၢ်ဒီး အါဒီးအါတလၢလံ, တဲဝဲ ယတဲနၤဝံၤလံဒီး ယတအဲၣ်နၤဘၣ်, မ့ၢ်ဘၣ်ဃးဒီးလၢ ပှၤကိးပှၤဂၤဒီး မ့ၢ်ဘၣ်အဲၣ်ဒီးယကအဲၣ်သ့, တဲဝဲ, မ့ၢ်ဘၣ်ဃးလၢနၤယိယိဒီးယတအဲၣ်ဘၣ်, တဲဝဲဒၣ် ယတဲနၤရှဲရှဲလီၤ ယတအဲၣ်ဘၣ်. ယသ့ၣ်ညါနီၢ်နသးလၢမုၢ်ကီၢ်တဃၣ်လံ တဲဝဲဒၣ်. ယမ့ၢ်ပီ ယမ့ၢ်ဟံး ယမ့ၢ်ပီနၤနာ်က့န့ၣ် နသးန့ၣ်မ့ၢ်ဒ်သိးဒီးမုၢ်ကီၢ်တဃၣ်ဒီး ယကဘၣ်တူၢ်ယကဘၣ်ကိးဒ်သိးလၢမုၢ်ကီၢ်တဃၣ်လီၤ တဲဝဲ. ပှၤနီၢ်ပၤမုၣ်ဖိန့ၣ်မၤတဘၣ်လၢၤဘၣ်နီၤ. တမ့ၢ်လၢမၤတဘၣ်အီၤလီၤဒီးတၢ် အီၣ်မ့ၤအီထံဝံၤလီၤဒီးဝဲက့ၤ ဘျံးခိၣ်က့ၤနီၤ. တမ့ၢ်လၢဘျံးခိၣ်က့ၤ က့ၤ က့ၤ က့ၤတုၤ ဒီးဝဲလၢတၢ်လီၢ်တၢ်ကျဲန့ၣ် က့ၤတုၤလၢတၢ်လီၢ်တၢ်ကျဲဘျီဒီးတၢ် ပမ့ၢ်ဘၣ်တဲအီၤလၢကၠီခွံဘဲန့ၣ် အပျဲၢ်ခံဂၤတဲအီၤ ပှၤ တမ့ၢ်ဘၣ် သရၣ်ဧၢ, တဲဒၣ်ပှၤပိာ်မုၣ်ဟဲကးမးနၤတုၤလၢအံၤလံဒီး ကပိာ်မုၣ်တဂၤဒီး တမ့ၢ်လၢအလၤအၢလၤကွံဒီး ဒိၣ်မးတၢ်ဃံဃ့လၤလၤ ဒိၣ်မးတၢ်သကံဒံးဖိဒီး ခိၣ်သူခိၣ်လၢ်ဒီး မဲာ်တူၢ်မဲာ်မငဲ ခံကိၢ်ကရၢ်ဒၣ်ယီၢ်ဒဲးတစဲးဖိကီးဒီး မဲာ်သၣ်ဝါဝါန့ၣ် လီၤအဲၣ်လီၤကွံအီၤဒီး ဒီးနမ့ၢ်ကွၢ်နကွၢ်နမ့ၢ်လီၤအဲၣ်လီၤကွံန့ၣ် နကအဲၣ်အီၤဘၣ်လဲၣ် ဝဲတဲအပျဲၢ်ခံဂၤန့ၣ်. ယအဲၣ်န့ၣ် ယအဲၣ်ကဲလံ, တဲတၢ်မ့ၢ်ပှၤဟဲကးပှၤနၤသရၣ်, မ့မ့ၢ်လၢကမ့ၢ်ကးပှၤဒုး ပဒုးလီၤသ့ဝဲသု. နမ့ၢ်မိၣ်သးန့ၣ် လဲၤအဲၣ်အီၤတဲဝဲ တလိၣ်တဲယၤကန့ၣ်ဘၣ်. ပှၤကညီပှၤကညီဝဲန့ၣ် အဂ့ၤနာ်က့ အဂ့ၤဘ့ၣ်ခိၣ်လီၤ တဲဝဲဒၣ်. လၢအသးပူၤန့ၣ် အၢတခွဲးလီၤ, တဲဝဲသးပီဝဲတဃၣ်န့ၣ်ကဲလံ, တဲဝဲဒၣ်. တုၤမ့ၢ်လၢဖိၣ်ဃဲန့ၣ် တဲအီၤယၤန့ၣ်လီၤ နီၢ်ပၤမုၣ်ဖိန့ၣ်က့ၤဝဲဒၣ်နီၤ, က့ၤနာ်က့ဒုးပှၤ က့ၤလၢမဲာ်တဂ့ၤနါတဂ့ၤဘၣ်နီၤ, တုၤမ့ၢ်လၢအဝဲက့ၤတုၤလီၤဒီးဝဲ အပၢ်ကးအီၤန့ၣ်နီၤ. တမ့ၢ်ဘၣ် ဖိမုၣ်ဧၢ နစံၣ်လီၤဟးတၢ်မုၢ်တနံၤညါခဲဒီး နဟးက့ၤဒီးနမဲာ်ဘၣ်ဂ့ၤနါဘၣ်ဂ့ၤလဲၣ်, နတထံၣ်တိၢ်နီၣ်လီၤသးဒီးနသကိးတဂၤန့ၣ်ယၤ. ယထံၣ်တိၢ်နီၣ်ဒီးယထံၣ်တိၢ်နီၣ်ဝဲပၢ်တဲဝဲ ယလဲၤကးအဲၣ်အီၤဒုးတအဲၣ်လၢၤယၤဘၣ်. တၢ်လၢမုၢ်ကီၢ်တဃၣ်န့ၣ် တဲဝဲလၢ သးဘၣ်လူၤဘၣ်ယသးန့ၣ် အါတလၢဘျီဒီး မ့ၢ်ဘၣ်ဃးဒီးလၢတဃၣ်ညါဒီး တၢ်တအဲၣ်သးတဘူၣ်လၢၤဘၣ်. တဘၣ်တၢ်နီတမံၤဘၣ် ဖိမုၣ်တဲဝဲဒၣ်. အကဲဖိၣ်ဃဲသးလီၤဒီး မ့ၢ်တအဲၣ်နၤဘၣ် တၢ်က့တလိၣ်သးဆံးဘၣ် တဲနကဲလၢစီၤပၤဖိမုၣ်ဒီတဂၤညါခဲ. ပှၤကညီလၢကအဲၣ်ဘၣ်သးစီၤပၤဖိမုၣ်န့ၣ် နယိၤထီၣ်စုန့ၣ် နခးမၤတဲာ်ထီၣ်ထဲကလါန့ၣ် ဟဲကံၣ်ဒီဒူၣ်အဖိမုၣ်ဧၢ, တဲဝဲဒၣ်, ဘၣ်အဲၣ်သးဆံးတဂ့ၤ, ခးမၤတဲာ်ထီၣ်ကၠိဒုး ဟဲဒီဒူၣ်ဒုးမ့ၢ် တဲပၢ်, ပှၤကညီလၢသးလိၣ်ဘၣ်တဂၤဒုး တဒ်သိးဒီးနခးမၤတဲာ်ထီၣ်ဟဲဒီဒူၣ်ဘၣ် တဲဝဲဒၣ်, လၢသးလိၣ်ဘၣ်တဂၤဒီး တလိၣ်ဘၣ်တဂၤလီၤ. သးဝဲဒၣ်န့ၣ် တဘၣ်ဆိကမိၣ်သးနီတမံၤဘၣ်. မ့ၢ်ဘၣ်ဃးလၢပှၤပိာ်ခွါတဂၤဒီး သးမ့ၢ်တန့ၢ်ဘၣ်မၤသးမံၤဧါ ဒုးသးတဆိကမိၣ်ဘၣ်. ဘျီန့ၣ် အဝဲတဲအပၢ်ဝံၤန့ၣ်လီၤဒီး အဝဲက့ၤဝဲဒၣ်န့ၣ်နီၤ, က့ၤဝဲဒၣ်လၢအတၢ်လီၢ်န့ၣ်, က့ၤဝဲဒၣ်လၢအတၢ်လီၢ်န့ၣ် အဝဲက့ၤက့ၤန့ၢ်ဝဲလၢအလီၢ်မံန့ၣ် အဝဲမံကွၢ်တၢ်လၢကျိၤလၢ်န့ၣ်နီၤ, လၢလၢ်လၢ်န့ၣ် တုၤမ့ၢ်လၢအကွၢ်လၢလၢ်လၢ် အဟဲဒၣ်ကိးအခါ, sorry နီၤ, တုၤမ့ၢ်လၢအဝဲကွၢ်ထီၣ်တၢ်လၢလၢ်လၢ်တၢ်လၢကဆီမဲတဘိယဲ တဲဝဲ ယကဆဲးသံညီညီသးလၢကဆီမဲဒ်, ဒ်သိးဒီးလၢကဆီဝါတဒုန့ၣ် ယမ့ၢ်ဘၣ်သံဟ့ၣ်လီၤလၢ အမဲအဃိဒီး ဒ်သိးဒီးဝဲမၤသံယၤဒီး ဒ်သိးဒီးမ့ၢ်ကဲထီၣ်ဒီးခဲကီၢ်တဃၣ်ဒီး ဘၣ်ဒီးခဲကီၢ်တဃၣ် ခဲကီၢ်တဃၣ်ဒီး တၢ်ဘူၣ်တၢ်ဝံလီၤဃုာ်က့ၤကွၢ်ဒၣ်ဝဲမး. တဘျီန့ၣ် ဝဲပာ်ထီၣ်ဝဲဒၣ်ကဆီဝါမဲဘိန့ၣ်လၢကျိၤခိၣ်န့ၣ်နီၤ. တၢ်လၢပှၤကညီလၢညါန့ၣ် တ့ဟံၣ်တ့ဃီသးန့ၣ် ကျိၤမုၢ်ကျိၤကဲန့ၣ်ဘၣ်ကိးဘိနီၤ. တဘျီန့ၣ် ဝဲပာ်ထီၣ်ဝဲဒၣ်လၢကျိၤခိၣ်န့ၣ် တဲဝဲဒၣ်ကဆီဝါမဲဧၢ, ကဆီဝါလၢမုၢ်ကီၢ်တဃၣ်န့ၣ် နတဲလၢနလူၤဘၣ်ယၤ, နလူၤဘၣ်ယသူၣ် နလူၤဘၣ်ယသး, တဲဝဲဒၣ်လၢတဃၣ်ညါခဲအံၤန့ၣ် ကတၢၢ်ထီၣ်က့ၤလၢပှၤကညီန့ၣ် ယလူၤဘၣ်နၤန့ၣ် တလူၤဘၣ်ဆၢလၢၤယၤဘၣ်, တဲဝဲဒၣ်. မ့ၢ်ဘၣ်ဃးဒီးလၢနတၢ်မ့ၢ်ယိၤတၢ်တိာ်ပာ်ခဲကီၢ်တဃၣ်န့ၣ် ဒ်သိးဒီးပကအဲၣ်ဘၣ်ကွံဘၣ်လိာ်သးန့ၣ် ပကအဲၣ်ဘၣ်ကွံဘၣ်လိာ်သး, ပကထံၣ်က့ၤလိာ်သး, ပကပီဘၣ်လိာ်သးဒ်သိးဒီးပပီက့ၤလိာ်သးလၢညါခီၣ်ထံးန့ၣ် တဲဝဲဒၣ်. အအံၤန့ၣ် ဘူၣ်ချံလီၤဃုာ်ဒၣ်ဝဲ ခါန့ၣ် သူၣ်မ့ၢ်အိၣ်သးမ့ၢ်အိၣ်ယၤန့ၣ် နမဲတဘိအံၤ လီၤတဲာ်ဆဲးဘၣ်ကွၢ်ယသးညိၣ်ပူၤန့ၣ် ယစိၤဃၣ်ပဝးန့ၣ် ကပျီက့ၤလၢသီဒၣ်ဝဲ တဲဝဲ. တဘျီန့ၣ်ပှၤ တုၤမ့ၢ်လၢဝဲတဲဝဲဒ်န့ၣ်ဝံၤဘျီဒီး ဒ်သိးဒီး ကဆီဝါအမဲတပၤန့ၣ်နီၤ, ဝဲအိၣ်လၢကျိၤခိၣ်ဘျီဒီး ဝဲလီၤတဲာ်ဝဲဒၣ်န့ၣ်နီၤ. တုၤမ့ၢ်လၢလီၤတဲာ်လီၤဒီးတၢ် ဝဲလီၤဒၣ်လီၤဆဲးဝဲကၠီတီတီ ဝဲဒၣ်ခိၣ်ကၠူကၠူဒီးခိၣ်ကၠူကၠူန့ၣ်နီၤ. ခိၣ်ကၠူကၠူဃီဒီးခိၣ်ကၠူကၠူန့ၣ် ဝဲလီၤဝဲဒၣ်န့ၣ် နီၢ်ခၢၣ်ဒိၣ်န့ၣ် နီၢ်ခၢၣ်ဒိၣ်သးညိၣ်ပူၤန့ၣ် ကွံာ်လၢနီၤ. သးညိၣ်ပူၤကွံာ်လီၤဒီးသံဝဲဒၣ်န့ၣ်နီၤ. တုၤမ့ၢ်လၢသံလီၤဒီးတၢ် အပၢ်န့ၣ်ခီန့ၣ် အိၣ်ဝဲဒၣ်တသီၣ်အခ့သီၣ်ဒ်လဲၣ်န့ၣ် အဖိမုၣ်ဂၤတထံၣ်ဟးထီၣ်ဟးလီၤ. ပှၤတဲဒၣ်မ့ၢ်ဘၣ်ပျဲၢ်ဖိပျဲၢ်လံၤ လဲၤကွၢ်ဝဲဒၣ် နီၢ်ပာ်မုၣ်ဖိဒီးတၢ်ဘၣ်ထံၣ်ဟဲထီၣ်ဟဲလီၤ မ့ၢ်တၢ်ဘၣ်အံၤမနုၤလဲၣ်. တၢ်ဘၣ်မနုၤလဲၣ်ဘျီဒီးတၢ် အပျဲၢ်ဖိပျဲၢ်လံၤလဲၤကွၢ်ဝဲန့ၣ် လဲၤကွၢ်ဘျီဒီးတၢ် ဘၣ်ဃးလၢကဆီမဲတဘိဒီး တၢ်ဆဲးဝဲအီၤန့ၣ် သံဝဲဒၣ်န့ၣ်နီၤ. တဘျီန့ၣ်က့ၤတဲဘၣ်ဝဲစီၤပၤန့ၣ် တဲဝဲဒၣ်ကစီၤပၤဧၢ ဘၣ်ဃးလၢနဖိမုၣ်ဒီး ကဆီဝါမဲတဘိန့ၣ် တၢ်မၤဆဲးလီၤသးမးဘၣ်လဲၣ် တဲဝဲ တၢ်ဆဲးဝဲသးညိၣ်ပူၤဒီးသးညိၣ်ပူၤန့ၣ် တၢ်သံန့ၣ်တဲဝဲ. ပှၤအပၢ်န့ၣ်လဲၤကွၢ်လီၤဝဲဒၣ်န့ၣ် လဲၤကွၢ်လီၤဒီး ကဆီဝါမဲတဘိဒီးအိၣ်မးသိ အမဲဒီးနီၢ်ကစၢ်မးတအိၣ်ဘၣ်ဒီးဆဲးဝဲညီသ့ဒံးဒီးမ့ၢ်ဝဲလဲၣ်. ပှၤဝဲဒီးမ့ၢ်တၢ်လၢ တၢ်ဆိၣ်ဃီၣ်တမံၤယဲလီၤ. စီၤပၤန့ၣ်ကွၢ်လီၤန့ၣ်သ့ၣ်ညါဒၣ်ရဲၣ်လီၤနီၤ. ဘၣ်ဃးလၢတၢ်ဆိၣ်ဃီၣ်လီၤ. ဝဲဒီးမ့မ့ၢ်တၢ်ဆိၣ်ဃီၣ်ဘၣ်ဒီး တၢ်ဖိမုၣ်ဒီးတမ့ၢ်လၢအတၢ်သံဘၣ်. အိၣ်လၢမုၢ်ကီၢ်ခီၣ်ထံးခဲန့ၣ် တကိးလီၤလီၤ sorry နီၤ. လၢမုၢ်ကီၢ်ခီၣ်ထံးခဲဒီး ဘၣ်ဃးလၢ တၢ်ဖိမုၣ်ဒီးကဲဝဲဒၣ်ကဆီဝါမုၣ်တဒုန့ၣ် မ့ၢ်တၢ်လၢ အတဲပၠးဝဲန့ၣ်လီၤ. ဘၣ်ဒီးဒ်သိးဒီးတၢ်ကသ့ၣ်ညါတၢ်စံးဆၢ ဒုးသးကလူၤဖိၣ်ဃဲဒီး ဖိၣ်ဃဲတဂၤဒီးမၤသံတၢ်ဖိမုၣ်ဒီး မ့ၢ်တဲဒီးလၢဖိၣ်ဃဲမၤသံဒီး တမ့ၢ်လၢဖိၣ်ဃဲမၤသံဘၣ်. တၢ်ဖိၣ်ဃဲတဲတၢ်လၢပှၤကညီန့ၣ် အိၣ်ဒီးတၢ်ပိာ်တၢ်တဲန့ၣ်ဘၣ်တဲနၤ လၢအသံအီၤဒီးသံလၢကဆီမၤသံအီၤဒီးနီၤ. တဘျီညါခဲန့ၣ် ဝဲလူၤဝဲဒၣ်ဖိၣ်ဃဲန့ၣ်နီၤ, ဝဲလူၤဖိၣ်ဃဲလီၤဒီး လူၤလူၤလူၤတုၤဝဲလၢ ဖိၣ်ဃဲဟံၣ်ဖိၣ်ဃဲဃီန့ၣ်, တုၤမ့ၢ်လၢဖိၣ်ဃဲဟံၣ်ဖိၣ်ဃဲဃီလီၤဒီး ဖိၣ်ဃဲအီၤတထံၣ်ဘၣ်နီတဘျီဘၣ်နီၤ, ထံၣ်ဘၣ်ဝဲလၢဖိမုၣ်န့ၣ်နီၤ, ဖိမုၣ်နီၢ်ပၤမုၣ်ဖိန့ၣ်နီၤ. တုၤမ့ၢ်လၢထံၣ်ဘၣ်နီၢ်ပၤမုၣ်ဖိလီၤဒီး ဝၤဝဲဒုးသ့ၣ်ညါသ့ၣ်ခီယဖိမုၣ်ဖိမၤမိၢ်မိၢ်နီၢ်နီၢ်ဒီး ယလဲၤကးဒီးကဘၣ်ကျၢၤ, တဘျီန့ၣ် အဝဲလဲၤဝဲဒၣ်န့ၣ်နီၤ. တုၤမ့ၢ်လၢလဲၤ လဲၤ လဲၤ လဲၤတုၤလၢ ဖိၣ်ဃဲဟံၣ် ဖိၣ်ဃဲဃီ ဖိၣ်ဃဲဒၢး ဖိၣ်ဃဲလီၢ်လီၤဒီး အဝဲကးခွါဝဲဒၣ် တၢ်လၢဖိၣ်ဃဲဒၢးတၢ်တဖျၢၣ်န့ၣ် ဖိၣ်ဃဲဒၢးတဖျၢၣ်န့ၣ်ဘျီဒီး ဒ်သိးစီၤပၤတဂၤန့ၣ်လဲၤထီၣ်ဝဲဒၣ်န့ၣ်နီၤ. စီၤပၤတဂၤလဲၤလဲၤလဲၤထီၣ်တုၤဘျီဒီးတၢ် အိၣ်ခိးဝဲဒၣ်ဒီးအကစၢ်ဒိၣ်ဘၣ်, ဖိၣ်ဃဲဒီးကစၢ်ဒိၣ်ဘၣ်. ပှၤဘၣ်ဃးဒီးလၢဖိၣ်ဃဲဒၢး ဖိၣ်ဃဲလီၢ်ဒီး ဒၢးသ့ၣ်ဘၣ်ဝါဟးလီၤကီကၠီလီၤနီၤ. ထိၣ်ဝဲဒီးယီၤဒ့မနီၤ မိၢ်မိၢ်နီၢ်နီၢ်ယလီၤ မ့ၢ်တၢ်မံၤမံၤနီၤ. ပှၤမ့ၢ်ဘၣ်တဲလဲၣ် အိၣ်အိၣ်တုၤဝဲလၢမုၢ်ဘၣ်န့ၣ်နီၤ. တုၤလၢမုၢ်ဘၣ်လီၤဒီးတၢ် ဖိၣ်ဃဲန့ၣ်ဟဲက့ၤလံ ဒီးတကိးခံဂၤန့ၣ်နီၤ. ဖိၣ်ဃဲဒီးတကိးခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤလံ. ကွၢ်ဒီးဟဲက့ၤတုၤလီၤဒီး အိၣ်ဒီး ပှၤပျဲၢ်ဂၤဘီၣ်ဒူၣ်ဟဲဒီးလံမ့ၢ်နီၤ. ပှၤဒီးတၢ်လိၣ်သးမုာ်န့ၣ် ကဘၣ်အိၣ်ဒီးတမံၤမံၤဧါ. ဘျီဒီးဝဲက့ၤကးဝဲန့ၣ်နီၤ က့ၤကးဝဲဒီး ပှၤဘၣ်ယမနုၤလဲၣ် ဖါတံၢ်စီၤပၤန့ၣ် ဟဲလၢယဒၢး ဟဲလၢယလီၢ်, နဟဲနာ်က့ဒီး ယဲဝဲဒၣ်ဒီး ယတၢ်လိၣ်တၢ်တယၢၤဘၣ်, ဒီးတၢ်ကူၣ်ထီၣ်တၢ်သီလီၤ တၢ်အီၣ်တၢ်အီလၢဂ့ၤဂ့ၤဝါဝါဒ်သိးဘၣ် တံၢ်စီၤပၤ, ဘၣ်ဃးလၢသးဝဲဒီး မံတခိၣ်အီၣ်ခိၣ် မံခံအီၣ်ခံ တဲဝဲဒၣ်, အိၣ်ကၢအံၤဒီး နဘၣ်အီၣ်ကၢအံၤလီၤ, သးကပှ့ၤအီၣ်ယနၤလၢထိးဘုၣ်ထိးညၣ် တၢ်အီၣ်တၢ်ဝံၣ် တၢ်အီၣ်ဆၢဒ်သိးဘၣ် တဲဝဲဒၣ်. တဲဘၣ်တၢ်နီတမံၤဘၣ် ဖိၣ်ဃဲဧၢ, မ့ၢ်ဘၣ်ဃးဒီး နမ့ၢ်မိၣ်သးအီၣ်ခီန့ၣ် တၢ်မၢလီၤန့ၣ်ဟဲဒီဒူၣ်ဝဲ တၢ်အီၣ်တၢ်အီသ့ၣ်တဖၣ်န့ၣ်, တလိၣ်ဘၣ်တဲ နမ့ၢ်အီၣ်ဘၣ်န့ၣ်ကဲလံ တဲဝဲဒၣ် ဖါတံၢ်စီၤပၤဧၢ. တဘျီညါခဲန့ၣ် ဘၣ်ဃးဒီးလၢ ဖါတံၢ်စီၤပၤန့ၣ် ကးဝဲဒၣ်ဖိမုၣ်တၢ်ဂ့ၢ်တၢ်ကျိၤန့ၣ်, ကးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကလဲၤ ကလဲၤ ကလဲၤန့ၣ် ကဲထီၣ်သးကလဲၤကလဲၤနီၤ. ဘျီန့ၣ်ဝဲစးထီၣ်ခီၣ်ထံးတဲဝဲဒၣ်လၢအခီၣ်ထံးခါန့ၣ်နီၤ, ဘၣ်ဃးဒီးလၢသးဝဲဒၣ်သးကဲထီၣ်စီၤပၤ ဒ်တမ့ၢ်ဘၣ် တဲဝဲဒၣ်. သးဝဲဒၣ်ဒီး သးကဲဝဲဒၣ်ဖိၣ်ဃဲ, ဒ်သိးဒီးနတၢ်ပညိၣ်တၢ်တိာ်ပာ်လၢ နကသ့ၣ်ညါတၢ်ဂ့ၢ်တၢ်ကျိၤဒီး ယကတဲပၠးနၤ ဖဲယသ့ၣ်ညါတတီၤန့ၣ် ယမ့ၢ်တသ့ၣ်ညါဒီး ယတတဲပၠးနၤတသ့ဘၣ် တဲဝဲ. ဘၣ်ဃးဒီးလၢနဖိမုၣ်န့ၣ် ဟဲအ့ၣ်ဟဲဃ့အိၣ်ဃုာ်ဒီးယၤ တဲဝဲဒၣ်, ယတအိၣ်ဃုာ်ဒီးဘၣ်, တၢ်အဝဲကဲဒီးစီၤပၤဖိမုၣ်, တထ့ဖိမုၣ် စီၤပၤဖိမုၣ်ဒီး သးကအ့ၣ်အီၤဒီးသးအဲၣ်အီၤတဘူၣ်ဘၣ်, တဲဝဲ သးတဲအီၤလၢလဲၤဃုအီၤလၢ သ့ၣ်ခိၣ်ဖိခွါ လၢစီၤပၤဖိခွါ ဒီးအဝဲဒီးတၢ်က့ၤဝဲလီၢ်ခံန့ၣ် တၢ်က့ၤလီၢ်ခံန့ၣ် တၢ်ဘၣ်ယဲၢ်မနုၤလီၤ တဲဝဲ. ဘၣ်မနုၤလီၤန့ၣ် တတဲဘၣ်ဒံးဘၣ်ဂၤဘၣ်, သးဖိမုၣ်တသံလံ တဲဝဲဒၣ်. အ့ စီၤပၤဖိမုၣ်သံဟီလံဧါ, တဲအသံန့ၣ် ဘၣ်ယဲၢ်မနုၤလဲၣ် တဲဝဲဒၣ်. ဘၣ်ဃးဒီးလၢသးဖိမုၣ်တဂၤသံန့ၣ် တဒံးဘၣ်ဂၤဘၣ် တဲဝဲဒၣ်. တၢ်လၢသးဖိမုၣ်တဂၤသံန့ၣ် အလဲၤဟဲကၠီဝဲဒၣ်ကဆီမဲန့ၣ်တဘိ တဲဝဲဒၣ်. ကဆီမဲတဘိန့ၣ် အတၢ်လီၤဆဲးတီတီဝဲဒၣ်သးညိၣ်ဘျီဒီး အတၢ်သံဝဲဒၣ်န့ၣ် တဲဝဲ. တုၤဖဲန့ၣ်န့ၣ် သးသူၣ်တမုာ်သးသးတမုာ်လီၤဒီး သးအဲၣ်ဒိးဟဲကးဝဲဒၣ်နၤန့ၣ် တဲဝဲဒၣ် နမ့ၢ်သ့ၣ်ညါနၢ်ဟူဒီး နကတဲပၠးန့ၢ်ယၤတစဲးဖိ တဲဝဲ. ဒ်သိးဒီး မိၤဆိခွံဘဲနီၤ, မိၤဆိခွံဘဲလၢဖိၣ်ဃဲခွံဘဲနီၤ, ဘၣ်ဃးလၢဖိၣ်ဃဲခွံဘဲဒီး စီၤပၤတဲပၠးဝဲဒၣ်န့ၣ်နီၤ, တၢ်ဂ့ၢ်တၢ်ကျိၤဝဲန့ၣ်ဝဲန့ၣ်ဝဲန့ၣ်ဒီး စီၤပၤတဲပၠးဝံၤလီၤဒီး ပှၤဖိၣ်ဃဲခွံဘဲန့ၣ် ကသးတဖိထီၣ်ယံၤလၢနီၤ, တမ့ၢ်လၢကသးတဖိလီၤဒီး စီၤပၤတဲအီၤ ဖိဒိၣ်ဖိၣ်ဃဲ တၢ်ခဲလၢာ်ကျါဒီးလိၣ်လၢနၤလီၤ တဲဝဲဒၣ်. မ့ၢ်တလိၣ်လၢနၤဘၣ်န့ၣ် ယဖိမုၣ်န့ၣ်တသံဘၣ်ဘၣ်. မ့ၢ်နၤဒီးခါဒီးတၢ်သံတၢ်ပှၢ်ဒီး ဘၣ်ဒီးယကမၤလၢမၤကၠီက့ၤဖဲလီၤ. မၤတဘၣ်ဘၣ် တံၢ်စီၤပၤဧၢ, ယထးခိၣ်ကမၣ်ဝဲလံနီၤ, ယထးခိၣ်ဒီးကမၣ်ဝဲလံ, နဲဒၣ်ခွါဒီးနဆိကမိၣ်ကမၣ်က့ၤ, နမ့ၢ်အဲၣ်ဒိးမၤသံဒီးမၤသံကၢ်ခီ, သနာ်က့ဒီးယကတူၢ်လိာ်နၤတဲဝဲ. နမ့ၢ်မၤသံအီၤဒီး ဒ်သိးဒီးနသူၣ်ကမုာ်နသးကမုာ်မး, နမ့ၢ်တမၤသံဘၣ်ယၤဘၣ်ခီဒီး နသူၣ်တမုာ်နသးတမုာ်ဘၣ်, ယသ့ၣ်ညါနၤကကၠီဒီလီၤ. မ့ၢ်ဘၣ်ဃးဒီးနဖိမုၣ်တဂၤသံဒီးနသးတမုာ်ဘၣ် ယသ့ၣ်ညါနၤ တဲဝဲဒၣ်. မၤသံကၢ်ခီ, ဘၣ်ဆၣ်ကန့ၣ် အဝဲဘ့ၣ်လီၤဝဲဒၣ်စ့ၢ်ကီးစ့ၢ်ကီး, အဝဲဒဲးဒိးလီၤဝဲဒၣ်ကိာ်ဘိန့ၣ် တုၤမ့ၢ်လၢဝဲလဲၤဒိးလီၤကိာ်ဘိဒီး ပှၤစီၤပၤန့ၣ် ထိးထီၣ်ဒီးစွါ, ထိးထီၣ်ဒီးစွါလီၤဒီး ထိးစွါလီၤဒီး ဘၣ်ဃးလၢ ဖိၣ်ဃဲခွံဘဲန့ၣ်ဒီး ပျဲၢ်ခံဂၤန့ၣ် ဘံထီၣ်ဝဲဒၣ်မဲာ်နီၤ, ဘံထီၣ်ဝဲဒၣ်မဲာ်တပျၢ်ဘျီဒီး ဒ်သိးဒီးဖိၣ်ဃဲခွံဘဲန့ၣ်နီၤ, ဖိၣ်ဃဲခွံဘဲန့ၣ် ဖိၣ်ဃဲခွံဘဲန့ၣ် တဲဝဲဒၣ် ပဆိကမိၣ်အါထီၣ်လီၤဒီး အဝဲမၢကဝဲစီၤပၤမၤသံအီၤနီၤ, စီၤပၤဒုး အါ မၤသံဝဲသၢ, နဒုး တၢ်တဲလၢ ယဖိမုၣ်ဘၣ်သံလၢနဃိဒီး နတသံဘၣ်တသ့ဘၣ်. လၢခဲန့ၣ်ဒ်သိးဒီး ဖိၣ်ဃဲအီၤဒုးဘ့ၣ်ထီၣ်မဲာ်စီၤပၤဧၢ, မၤသံကၢ်ခီ. တဘျီညါခဲန့ၣ် စီၤပၤဒုးတၢ်က့ၤကိးအိၣ်ဝဲလဲၣ် မၤသံဒုး မၤသံဝဲသၢ. အန့ၣ်ဝဲထံးထီၣ်ဝဲနီၤ ဘၣ်ဃးဒီးစီၤပၤန့ၣ် ဝဲထံးထီၣ်ဝဲဒၣ် န့ၢ်ဝဲတၢ်နီၤ ဘၣ်ဃးဒီးလၢ ဖိၣ်ဃဲခွံဘဲ, ဖိၣ်ဃဲခွံဘဲ, ဒီးယဖိမုၣ်နီၢ်ပၤမုၣ်န့ၣ် မ့ၢ်သံဘၣ်ဖုးဒီး မ့ၢ်သံကဲခံခီယၢ်ပၤဒီး မ့ၢ်က့ၤလၢပျၢၤ မ့ၢ်ထံၣ်တိၢ်နီၣ်လီၤသးန့ၣ် အီၣ်ဘၣ်ဒၣ်မိၢ်လၢပျၢၤ, မ့ၢ်ဟဲထီၣ်လၢခိ မ့ၢ်ထံၣ်တိၢ်နီၣ်လီၤသးန့ၣ် အီၣ်ဒၣ်မိၢ်လၢခိ. ဘျီညါခဲန့ၣ် စီၤပၤန့ၣ် ထိးဒီးဒီးဆဲး သံဝဲဒၣ်ဖိၣ်ဃဲခွံဘဲန့ၣ်နီၤ. ထိးဝဲဒၣ်ဖိၣ်ဃဲ ဆဲးသံဝဲဖိၣ်ဃဲခွံဘဲလီၤဒုးသး က့ၤကၠီၤဝဲအကၠိၣ်လၢ အတၢ်လီၢ်တၢ်ကျဲန့ၣ်နီၤ. က့ၤကၠီၤဝဲအကၠိၣ်ဘျီဒုးသး မ့ၢ်ဘၣ်ဃးလၢအဖိမုၣ်ဃီဒီးအကၠိၣ်ဒံးနီၤ. က့ၤဖၢလီၤဝဲဒၣ်တတြဲၤဒဲး, ဖၢလီၤတတြဲၤဒဲးလီၤဒီး တီန့ၢ်ဝဲဒၣ် အကၠိၣ်န့ၣ်တဖျၢၣ်ဃီလီၤနီၤ. တီန့ၢ်ဝဲဒၣ်အကၠိၣ်တဖျၢၣ်ဃီဘျီဒုး တ့န့ၢ်တဆူဃီ, ဘျီန့ၣ်ကုၢ်ဃုာ်ဝဲဒၣ်တဆူဃီလီၤနီၤ. ဘျီန့ၣ်တုၤမ့ၢ်လၢကုၢ်ဃုာ်ဝဲဒၣ်တဆူဃီလီၤဒီး ထံၣ်ဝဲလိာ်သးန့ၣ်က့ၤလၢပျၢၤန့ၣ်နီၤ. တုၤမ့ၢ်လၢက့ၤလၢပျၢၤထံၣ်လိာ်သးလီၤဒုးသး အဲၣ်က့ၤကွံက့ၤလိာ်သးက့ၤမးနီၤ, တဲလိာ်သးလၢလဲၤထီၣ်လၢဒူလီၢ်ခိၣ်န့ၣ် အကမူၤအကမၣ်ညါန့ၣ်နီၤ, နလူၤဘၣ်ယၤ ယလူၤဘၣ်နၤ တဲနုာ်လိာ်သးနီၤ. န့ၣ်အမါတဲအီၤ တဲပှဲၤန့ၣ်ကဲလံ, ယတဲနၤတဲပှဲၤန့ၣ်ကဲလံ, နဲနၤန့ၣ်နတဲ လီၤကထၢလီၤကထၢရုၢ်ရုၢ်, ယတဲနၤလၢတဲပှဲၤန့ၣ်နကဲလံ, နတဲမးတဲ တဲမးတဲ ကနၣ်တကဲကနၣ်တကီလၢၤဘၣ်. ခီဒုးမ့ၢ်ကဲနၤနီၢ်ပၤမုၣ် တဲဝဲဒၣ်, ဖဲပဟဲထးက့ၤထံၣ်က့ၤလိာ်သးလၢပျၢၤခီဒုး ပသူၣ်အိၣ်သးအိၣ်မးလိာ်သးခံခီယၢ်ပၤလီၤတဲဝဲ. က့ၤလၢန့ၣ်န့ၣ်ဘၣ်ဒီးတဲဝဲဒၣ် အမိၢ်အပၢ်ဒုးအိၣ်က့ၤလီၤလၢပျၢၤခီန့ၣ် တၢ်အဝဲက့ၤတုၤလီၤဒီး အမိၢ်အပၢ်က့ၤန့ၢ်အစုက့ၤန့ၢ်ဝဲအခီၣ်န့ၣ် က့ၤန့ၢ်အစုက့ၤန့ၢ်အခီၣ်လီၤဒီး အဝဲအိၣ်ဃုာ်ဆိးဃုာ်ဝဲဒၣ်န့ၣ်နီၤ. အိၣ်ဃုာ်ဆိးဃုာ်ဝဲဒၣ်န့ၣ် တုၤဝဲလၢထီၣ်ဖိတဂၤခံဂၤလီၤဒီး ဘၣ်ဃးဒီးလၢ ကဆီဝါဒီးနီၢ်ပၤမုၣ် ဒီးဖိၣ်ဃဲခွံဘဲ, ဒီးဖိၣ်ဃဲခွံဘဲဒီး ကူၣ်ခံတခံ ကူၣ်ခံတတီၤဒီးကတၢၢ်ဝဲဒၣ်ဖဲလီၤနီၤ. တမူတကိးကိးဂၤဒ်နီၢ်ဂၤဒဲး နီၢ်မကၤကညီလၢ ဝဲလဲၣ်စၢၤဖုခၢၣ်ယုၢ်ဟ့ၣ်ဂံၢ်ဟ့ၣ်ဘါဖုခၢၣ်ယုၢ်န့ၣ် နီၢ်မၤသ့အီၣ်အိၣ်မၤထီၣ်အီၣ်ထီပူၤဒုၣ်ပူၤဒါ ဆူမဲာ်ညါ မ်ယွၤဆိၣ်ဂ့ၤ မ်ယွၤအိးထီၣ်မူခိၣ်တၢ်ထူၣ်ဖျဲးဒီးကရူၢ်ကရၢအီၤလၢ သုဒၢးခိၣ်လီၢ်ပူၤဒီးကပှဲၤဒီး သုတၢ်အီၣ်ကုာ်တၢ်အီၣ်ပှဲၤကပူၤဒီးဒုၣ်ဒါ ကပူၤဒီး တၢ်ဘၣ်ယိၣ်တၢ်ဘၣ်ဘှီခဲလၢာ်လီၤနီၤ. တၢ်ဘျုး.